FS Karen History YouTube channel. ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ပကဟဲတဲကဒီးလၢ ဘၣ်ဃးကဒီးတၢ်ဂ့ၢ်လၢညါ တၢ်ဂ့ၢ်နီၢ်ကီၢ်ကဒီးတဖျၢၣ်နၤနီၤ. တၢ်ဂ့ၢ်တဖျၢၣ်န့ၣ် ယယူဒၤခိၣ်တီလၢဖုသးပှၢ်တဂၤ အဂ့ၢ်အကျိၤဒီးအသကိးဝံနၤနီၤ. အဃိန့ၣ် တၢ်တဲဖိတဖျၢၣ်န့ၣ် ကမၤသးဒ်လဲၣ်. တၢ်တဲဖိတဖျၢၣ်အံၤဒ်န့ၣ် ဟဲဘျီလၢပကၠီအိၣ်တဂၤ ဘၣ်မနုၤတဲပၠးလီၤဝဲဒၣ်အဖုတဂၤန့ၣ်အဂ့ၢ်, အဖုန့ၣ် ဖဲအိၣ်မူဒံးခါန့ၣ် အဂ့ၢ်အကျိၤနၤနီၤ. အဃိမ့မ့ၢ်ဒီးတချုးလၢပလဲၤလၢတၢ်တဲဒံးဘၣ်ဒီး အဲၣ်ဒိးတဲဘၣ်ဃးတၢ်ကစီၣ်တစဲးဖိနၤနီၤ. ဘၣ်မနုၤဃိတၢ်တတီၤညါဒီး ပှၤကညီဖိတနီၤနီၤလၢမၤ YouTube သ့ၣ်တဖၣ်နီၤ, YouTube ဒုးတနီၤနီၤဟးဂီၤဒုးအါမးနီၤ, ဘၣ်ဃးလၢတၢ်သူၣ်ဝံၣ်သးလၢတၢ်ဒ့တၢ်အူသ့ၣ်မ့ၢ်ဂ့ၤ, လၢတၢ်ဂီၤတၢ်ဖီသ့ၣ်မ့ၢ်ဂ့ၤနီၤ. အဃိန့ၣ်ဒီး ယၤနာ်က့သ့ၣ်အံၤဒီး စးထီၣ်မုၢ်တနံၤဒီးခါဆူညါနီၤ. အဃိန့ၣ် ယကမၤဝဲဒၣ် background ဘၣ်ဃးလၢပှၤကညီနီၣ်တယၢ်ဒီးလံာ်မဲာ်သၣ်ဖျၢၣ်သ့ၣ်တဖၣ်အံၤလီၤ. အဃိန့ၣ် မ့ၢ်တၢ်တဲတဖျၢၣ်ဂ့ၤတဖျၢၣ်ဂ့ၤဒီး ပပျီဖဲအနီၣ်ဂံၢ်လီၤနၤနီၤ. ပတမၤတၢ်ဂၤတၢ်ဖှီၣ်အါအါဂီၢ်ဂီၢ်လၢၤဘၣ်နီၤ. ယသ့ၣ်ညါတနီၤနီၤဒီး မ့ၢ် edit တၢ်ဂီၤဒီး အဝဲစဲးဝဲဒၣ် ဘၣ်ဆၣ်သနာ်က့ဒီး သုမ့ၢ်အဲၣ်ဒိးကနၣ်တၢ်လၢပျၢၤထီဘိဒီး ပကမၤကဲအံၤနီၤနီၤ ဝံသးစူၤ ဘၣ်မနုၤကနၣ်တၢ်လၢပျၢၤဒီး တၢ်ဝဲဘံၣ်မဲာ်ကနၣ်သ့ၣ်န့ၣ်လီၤ. တမ့ၢ်လၢဘၣ်ကွၢ်ဒံးအီၤတၢ်မူတမ့ၢ်ဘၣ်နၤနီၤ. အဃိမ့မ့ၢ်ဒီး ပကတဲမးနီၤ နၢ်ပၢၢ်တစဲးဖိ. အဃိဒီးမ့မ့ၢ်ဒီး ပတမၤယံာ်မၤနီၢ်ပသးလၢၤဘၣ်နၤနီၤ, ပကလဲၤလၢတၢ်တဲလီၤနၤနီၤ. ပှၤနၤနီၤ ပှၤတဲဝဲဒၣ်လၢညါတဘျီနၤနီၤ သဝီအိၣ်ဝဲဒၣ်တဖျၢၣ်နီၤ, သဝီတဖျၢၣ်န့ၣ် ပှၤနၤ ဟံၣ်ခိၣ်ဒုးဖဲန့ၣ် 30 ဘျဲၣ်ဘျဲၣ်ညါက့နီၤ တၢ်တဲဝဲဒၣ်. အဃိန့ၣ် တၢ်တဲတဖျၢၣ်ဒုးနီၤ ဖဲကၠီတဂၤန့ၣ် တဲပၠးဝဲဒုးအဖုတဂၤန့ၣ် အဂ့ၢ်အကျိၤနီၤ, တဲဝဲဒၣ်လၢတၢ်ဂ့ၢ်နီၢ်ကီၢ် ဘၣ်ဆၣ်သနာ်က့ဒီး ပှၤကညီလၢမ့ၢ်တနာ်ဘၣ်သ့ၣ်မတၤဒီး တလိၣ်နာ်ဘၣ်နီၤ, တၢ်ဂ့ၢ်ကီတအိၣ်ဘၣ်. အဃိန့ၣ် ဖဲန့ၣ်ဆၢကတီၢ်ခါန့ၣ် တၢ်တဲဘၣ်ဃးလၢတၢ်လဲၤထီၣ်လဲၤထီတအိၣ်တဘၣ်, ဘၣ်မနုၤအဖုန့ၣ် ဖဲန့ၣ်ဆၢကတီၢ်ခါန့ၣ်အီၤဒ်န့ၣ် အဒံၣ်အဖိဖိမါတအိၣ်ဒီးယဲၢ်ဘၣ် ဖိသၣ်ခွါယဲၢ်လီၤ. ခဲန့ၣ်ခါန့ၣ် အဖုန့ၣ် အသးနံၣ်န့ၣ် ကအိၣ်ဝဲဒၣ်ဖဲန့ၣ် တၢ်တဲဝဲဒၣ် 24, 25 ဖဲန့ၣ် ဆူၣ်ဆူၣ်ကတၢၢ်လီၤ ဖိသၣ်ခွါဒၣ်လီၤ. အဖုတဂၤန့ၣ် ဘၣ်တၢ်ကိးအမံၤလၢ အဲၣ်ထံ, အဲၣ်ထံ အဲၣ်ထံနၤနီၤ. အဃိန့ၣ်ဒီး ပကကိးလိာ်ညါလၢဖုအဲၣ်ထံ, ဖဲန့ၣ်ခါဒီး အညါဘိၣ်ဒီးညါဘီၣ်လီၤ. ဘၣ်ဆၣ်သနာ်က့ဒီး ပကကိးလၢဖုအဲၣ်ထံနီၤ, ကနၣ်မ့ၢ်ထံအီၤ, ဘၣ်သ့ၣ်သ့ၣ်ဒီး သုတနၢ်ပၢၢ်ဘၣ်ဖုးဒီး သုကတဲဒီးညါဘီၣ်ဘီၣ်ဒီးကိးလၢဖုအဲၣ်ထံ. ဘၣ်မနုၤအကၠီတဂၤဒီး အကဲဒၣ်အဖုဒီး ခဲန့ၣ်ခါညါဘီၣ်ဒီး ပကိးလိာ်ညါလၢဖုအဲၣ်ထံနၤနီၤ. အဃိန့ၣ် တၢ်တဲဝဲဒၣ်ဖုအဲၣ်ထံန့ၣ်နီၤ အိၣ်ကဒီးဝဲဒၣ်အသကိးခွါကဒီးတဂၤယဲၢ်နီၤ. အသကိးခွါတဂၤဒီး တကိးဖျါဝဲဒၣ်မံၤသၣ်ဘၣ်နီၤ, ကၠီၤသူကၠီၤဝါ ဒူသဝီသ့ၣ်ဒီးတကိးဖျါဘၣ်နီၤ. ခဲန့ၣ်ဆၢကတီၢ်ခါန့ၣ် တၢ်တဲဝဲဒၣ် တၢ်လဲၤထီၣ်လဲၤထီဒီးတအိၣ်ယဲၢ်ဘၣ်. အါတက့ၢ်လၢပှၤဒူဖိသဝီဖိသ့ၣ်တဖၣ်န့ၣ် လုၢ်လီၤသးသမူလၢတၢ်ထူးစံးထူးပှဲၤနီၤ, တၢ်ဖဲးအီၣ်ဃုာ်ဖဲးအီၣ်သံး မၤစ့မၤလီၢ်အိၣ်ဒၣ်တၢ်သ့ၣ်တဖၣ်န့ၣ်လီၤ. တနီၤနီၤဒီး သူအီၤဒီးထိၣ်ဖိဆီဖိ ဒီးထိၣ်ဒ့ၣ်ဧါ ဒီးထီၣ်ဧါ ဒီးကျီၢ်ဒီးပနၢ်ဒီးအိၣ်ယဲၢ်နၤ မၤလၢသနၢၣ်သနၢၣ်န့ၣ်. အဃိန့ၣ် တၢ်တဲဝဲဘၣ်ဃးလၢဖုအဲၣ်ထံအသကိးခွါတဂၤန့ၣ်နီၤ ပှၤနၤ ကဲဒၣ်ပှၤကညီလၢသူၣ်ဂ့ၤသးဝါကဒီးတဂၤအံၤလီၤ. ဖဲန့ၣ်ခါန့ၣ် တၢ်တဲဝဲဒၣ် ဘၣ်မနုၤဃိလဲၣ်နီၤ, ဘၣ်ဃးလၢတၢ်ပိၢ်တၢ်တဲသ့ၣ်မ့ၢ်ဂ့ၤ ရ့တံၤရ့သကိးနီၤ, ရ့လၢပှၤသူၣ်ဘီၣ်သးစၢ်ဒီးရ့သ့, ဘၣ်ဃးလၢပှၤသူၣ်က့သးပှၢ်ဒီးတဲဒၣ်ဒီးသ့ယဲၢ်. အဃိန့ၣ် အိၣ်ဝဲဒၣ်ဖဲသဝီတဖျၢၣ်အပူၤန့ၣ် အါတက့ၢ်လၢပှၤအဲၣ်ပှၤကွံအီၤန့ၣ်လီၤ. အသကိးခွါန့ၣ် တဲဒၣ်မုာ်မးနီၤ, သူၣ်ဂ့ၤသးဝါဂ့ၤမး. ခံမံၤတမံၤန့ၣ် ဖုအဲၣ်ထံဒီးအသကိးခွါခံဂၤန့ၣ်နီၤ လၢနီၢ်ဆံးခါလံလံလီၤ. မ့ၢ်လဲၤတၢ်တပူၤဂ့ၤတပူၤဂ့ၤန့ၣ်နီၤ အါတက့ၢ်လၢပျၢ်လိာ်သးခံလီၤ, မုာ်လိာ်သးဂ့ၤမးနီၤ, best friend နီၤ, မ့ၢ်ဘၣ်ကိးလၢကိးလီၤကလီတစဲးဝဲဒ်န့ၣ် ဝဲနီၤ အဝဲသ့ၣ်သ့ၣ်ခံဂၤန့ၣ်နီၤ မ့ၢ်ဘၣ်ဃးလၢတၢ်ဖံးတၢ်မၤမ့ၢ်ဝံၤလၢဃုာ်ပူၤစ့ပူၤနီၤ, မုၢ်ဘၣ်လီၤမ့ၢ်ဟဲက့ၤန့ၣ် တၢ်ဆၢကတီၢ်အိၣ်ဒံးမ့ၢ်အါန့ၣ် အါတက့ၢ်လၢအဝဲသ့ၣ်သ့ၣ်ခံဂၤန့ၣ် ဟးလူၤဃုအီၣ်ညၣ်နီၤနီၤ, ဟးစဲးတခွဲးသ့ၣ်မ့ၢ်ဂ့ၤ, ဟးဆဲးအီၣ်ထုသ့ၣ်မ့ၢ်ဂ့ၤနီၤ, အဝဲဒၣ် တၢ်သ့ၣ်တဖၣ်န့ၣ်နီၤ မ့ၢ်န့ၢ်ညၣ် မ့ၢ်န့ၢ်ဆွဲၣ်ဖိတဒီၣ်ဖိသ့ၣ်မတၤ ဟဲက့ၤဆါဝဲဒၣ်. အဃိန့ၣ် ဘၣ်ဃးလၢလုၢ်လီၤသးသမူန့ၣ် အိၣ်ဝဲယံၤလီၤ, မၤဝဲတနံၤဘၣ်တနံၤ တသီဘၣ်တသီဂ့ၤနီၤ. ပှၤဒီသကိးခံဂၤန့ၣ် စးဒၣ်မ့ၢ်လၢရ့လိာ်သးန့ၣ် တၢ်အ့ၣ်လိာ်ဆိးက့လိာ်တအိၣ်နီတဘျီဘၣ်, တၢ်တဲပိၢ်တၢ်တဲအါတအိၣ်ယံၤဘၣ်, အဲၣ်လိာ်သးန့ၣ်တလီၤဆီဒီးပှၤဒီပုၢ်ဝဲၢ်အၢၣ်လီၤပှၤသးဘၣ်နီၤ, တၢ်တဲဝဲ. အဃိန့ၣ် မၤတနံၤဘၣ်တနံၤ တသီဘၣ်တသီနီၤ, ပှၤဘၣ်ကဒီးတနံၤန့ၣ် အသကိးခွါတဂၤန့ၣ် တဲဝဲအဝဲဒၣ်ဖုအဲၣ်ထံန့ၣ်နီၤ, ကဲတၢ်တဲအီၤခွါအဲၣ်ထံဧၢ, မ့မ့ၢ်ဘၣ်ဒီးတၢ်တတီၤညါဒ်ဘၣ်ဒီးသးအိၣ်လၢသးဒူသးတဝီတချုးလၢၤဘၣ်နၤဧၢ တဲဝဲဒၣ်. ဒီးဘၣ်ဃးလၢဖုန့ၣ် တၢ်တဲအီၤဒီးဘီလီၤခွါ, ဒီးနအိၣ်လၢနဒူသဝီတချုးဒီးနကလဲၤဒီးဖဲလဲၣ်. တဲဝဲဒၣ်သးကလဲၤဖံးလဲၤမၤလၢသဝီလ့ၣ်န့ၣ်တဖျၢၣ်ဒံးဧါနၤ, အဃိန့ၣ် ပှၤတဲသဝီတဖျၢၣ်န့ၣ်ဒီး တၢ်ဖံးတၢ်မၤဒီးအါက့ၤ န့ၢ်ကျိၣ်န့ၢ်စ့အီၤဒံးဘၣ်ဒီး ကကိညၣ်ဖဲတစဲးဖိ. သနာ်က့သ့ၣ်ဒီး ဘၣ်ဃးလုၢ်လီၤသးသမူလၢတၢ်ဟးဖီၣ်ဒ့ၣ်ဖီၣ်ညၣ်တၢ်သ့ၣ်တဖၣ်ဒံးဘၣ်ဒီး အီၣ်တသ့အီတသ့ဘၣ်, တၢ်တဲအီၤခွါ, မ့မ့ၢ်နကလဲၤပျးသးခံယၤ. ပှၢ်နၤ မ့မ့ၢ်လၢဖုအဲၣ်ထံအီၤဒ်န့ၣ် ကွၢ်ဒ်ပှၢ်နၤ တၢ်တဲအီၤခွါဧၢ, ဘၣ်သးလဲၤဒုးဘၣ်သးလဲၤနၤ, ဘၣ်ဆၣ်သနာ်က့ဒီး သးအိၣ်ဒီးသးမိၢ်သးပၢ်သးပုၢ်သးဝဲၢ်လၢသးဘၣ်ဖံးအီၣ်မၤအီၣ်စ့အီၤတၢ်ယံၤဒိၣ်ဒၣ်, အဃိန့ၣ်သးလဲၤတသ့ဘၣ် မ့ၢ်တၢ်တဲအီၤခွါ, ဘၣ်ဆၣ်သနာ်က့ဒီး နမ့ၢ်လဲၤခါဆူမဲာ်ညါဒီး သးပ့ၤနီၣ်သးတဂ့ၤအီၤ, အဃိန့ၣ် နမ့ၢ်ဟဲက့ၤအီၤဒ်န့ၣ် အဝဲဒၣ်တဲကျၢၤသးယဲ, ဘၣ်မနုၤနၤ အဝဲသ့ၣ်သ့ၣ်ခဲန့ၣ်ရ့သးမုာ်မးနီၤ. ပှၤအၢန့ၣ် ပှၤမုၢ်ဝါထီၣ်ကဒီးတဂီၤန့ၣ်နီၤ ပှၤတကိးခွါန့ၣ် ဝံဒီးထၢၣ်ဖိမၤဖိဒီးလဲၤဖံးလဲၤမၤဝဲဒၣ်လၢတဝီဃၣ်ဃၢၤန့ၣ်နီၤ, ပှၤလဲၤမၤနၤမ့ၢ်ဖဲဝဲဒၣ်ဖုအဲၣ်ထံန့ၣ် အိၣ်လၢခံဒီးလဲၤလၢစ့လဲၤလၢဃုာ်နီၤ လဲၤဖံးလဲၤမၤဝံၤမုၢ်ဘၣ်လီၤဒီးလဲၤဒီးလၢနိၣ်ပူၤနီၤ လဲၤစ့တခွဲလဲၤဃုအီၣ်ဒ့ၣ်ဖိညၣ်ဖိနၤ မၤဝဲတနံၤဘၣ်တနံၤ တသီဘၣ်တသီနၤ, ပှၢ်နၤတၢ်တဲဝဲတ့တၢ်ဒၣ်ဖဲန့ၣ်တနံၣ်နၤဧၢ, တ့တၢ်ဖဲန့ၣ်တနံၣ်လၢသကိးခွါန့ၣ်ဟဲက့ၤလံနၤ, ပှၢ်သကိးခွါဟဲက့ၤတုၤလီၤန့ၣ် ထံၣ်လိာ်သးဒီသမူဒီသကိးခဲန့ၣ် ပှၢ်သူၣ်ခုသးခုနၤ ဖီဃုလိာ်သးယဲ တၢ်တဲအီၤခွါ ပှၢ်ပှၢ်ပှၢ် နလဲၤတၢ်ညါလီၤမၢ်ပ့ၤနၤ အိၣ်တ့ၢ်လၢခံဒီး သ့ၣ်နီၣ်ဘၣ်နၤက့ၤနၤ တၢ်တဲအီၤခွါ မ့ၢ်နမၤစ့ၣ်ပၠးယၤ တၢ်တဲအီၤခွါဧၢ နတၢ်ခါဒ်စ့ၣ်ပၠးဒီး ပှၤမ့ၢ်သးဂီၢ်ရၤစ့ၣ်ပၠးဖးဒိၣ်ညါနၤ, အၢဒီးခွါဒီး စ့ၣ်မ့ၢ်ပၠးဒီး ဂ့ၤဝဲသ့ တၢ်တဲအီၤ, ပှၢ်အဝဲသ့ၣ်သ့ၣ်ခဲန့ၣ်ရ့လိာ်သး ဟဲက့ၤရ့လိာ်သးဒ်သိးလၢညါလီၤနီၤ, မၤကဒီးဖဲန့ၣ် တနံၤဘၣ်တနံၤ တသီဘၣ်တသီနၤလၢတၢ်တတိၢ်သူၣ်ပာ်သးပူၤန့ၣ်နီၤ အဝဲသ့ၣ်သ့ၣ်န့ၣ် လၢခံန့ၣ် တၢ်ဂ့ၢ်ကီဒုးကကဲထီၣ်ကဒီးသးလီၤနီၤ. ဘၣ်မနုၤလဲၣ် ဖုအဲၣ်ထံန့ၣ်နီၤ သ့ၣ်ညါသ့ၣ်ခိးတၢ်လၢတၢ်တဘျီညါအံၤ အသကိးခွါန့ၣ်နီၤ လဲၤမၤဘၣ်ထွဲအသးဒီးဘၣ်ဃးဒီးလၢတၢ်အူတၢ်ပီလၢအသူတကလုာ်န့ၣ်နီၤ. ဘၣ်မနုၤဃိလဲၣ် ဘၣ်ဃးလၢတၢ်အူတၢ်ပီန့ၣ်နီၤ ဘၣ်ဃးလၢဖုအဲၣ်ထံန့ၣ် တဲပၠးဝဲဒၣ်ကၠီတဂၤန့ၣ်နီၤ, တၢ်လၢတၢ်အူတၢ်ပီန့ၣ် နသူအီၤမ့ၢ်သ့န့ၣ်နီၤ ကဲဘျုးကဲဖှိၣ်လီၤ. ဘၣ်ဆၣ်သနာ်က့န့ၣ် လၢတနီၤနီၤန့ၣ် ထ့သူၣ်ထ့သး ဘၣ်ဃးလၢတၢ်ဒုၣ်တၢ်ထု ဒုးမ့ၢ်တန့ၢ်ဝဲဒ်န့ၣ်နီၤ ဘၣ်ဃးလၢတၢ်အူတၢ်ပီလၢအသူလၢအအၢတကလုာ်န့ၣ်နီၤ မ့ၢ်ဟဲက့ၤမၤဘၣ်ထံးတၢ်နၤန့ၣ် နကကဲထီၣ်လၢပှၤဝံဝါနါဒီးအိၣ်က့ၤနီၤ တကဟးမၤကီမၤခဲမၤသံမၤပှၢ်န့ၣ် ပှၤကညီအိၣ်ဒီဒူၣ်ဒီထၢ တၢ်ဝဲဒုးတကြၢးမၤဘၣ်နီၤ. အဃိန့ၣ် တအဲၣ်ဒိးလၢအသကိးခွါန့ၣ် ကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်သံတၢ်ပှၢ်ဘၣ် လၢတၢ်သူၣ်ကိၢ်သးဂီၤအဖီခိၣ်န့ၣ်နီၤ. ဘၣ်ဆၣ်သနာ်က့ဒ်သိးသိးန့ၣ် တဲပိာ်တဲအါဝဲဒံးဘၣ်နီၤ ကွၢ်ဝဲဒၣ်အခီၣ်ခါန့ၣ် ကယီကယီကယီနီၤ. ပှၤ မ့မ့ၢ်လၢသကိးခွါန့ၣ် တဘျီညါအဝဲလုၢ်လီၤအသးသမူလၢတၢ်တဲဝဲဒၣ် ဟးမၤန့ၢ်ဝဲဒၣ်ပှၤထံအူထံပီ ဟးမၤန့ၢ်ဝဲနိစ့ ဟးဒွဲၣ်န့ၢ်ပှၤပနဲ ဟးမၤန့ၢ်ပှၤပကၠီၣ် လၢအဝဲသ့ၣ်သ့ၣ် မၤဝဲဒၣ်သ့တမံၤအသိးန့ၣ် မၤဝဲဒၣ်နီၤနီၤ. တၢ်မၤတမ့ၢ်လၢပှၤဒူဖိတဝီဖိသ့ၣ်တဖၣ်န့ၣ်မၤတၢ်ဘၣ်နီၤ မၤဝဲဒၣ်လၢပှၤတဝီဃၣ်ဃၢၤန့ၣ် ပှၤဟဲဝဲဒၣ် အဃိန့ၣ် မၤထီၣ်ဝဲဟံၣ်ပူၤန့ၣ် အဝဲတီၣ်ထီၣ်ဝဲလၢနၤစ့ မၤဝဲဒၣ်မူမူနီၢ်နီၢ်လီၤနီၤ. အနံၤအါသီအါလီၤန့ၣ် ပှၢ်ဖုအဲၣ်ထံန့ၣ်သ့ၣ်တူၢ်ဘၣ်တၢ်တမုာ်လၢၤဘၣ်နီၤနီၤ. မ့ၢ်မ့ၢ်ကလဲၤဟးလၢသးသကိးခွါအိၣ်ဒံးနီၤ. မ့ၢ်ချုးမ့ၢ်ဒၣ်န့ၣ် လဲၤအိၣ်သကိးသးလီၤနီၤ. တဘျီန့ၣ်တၢ်တနံၤန့ၣ် လဲၤအိၣ်သကိးခွါန့ၣ် ကိးဝဲခွါ ဝဲခွါ သကိးကၠီဧၢ ဒီးနမၤလီၤနၤဒၣ်အံၤ အိၣ်ဘှံးအိၣ်သါချုးကၠိၢ်ဖိ ဒ်လၢအံၤ ပှၢ်လၢသးမၤန့ၢ်ပှၤညီတၢ်ဖံးတၢ်မၤလၢ ပှၤအိၣ်ဘှံးအိၣ်သါတချုး တၢ်တဲအီၤခွါ ကလဲၤအိၣ်သကိးနၤ လဲၤအိၣ်သကိးနၤတချုးဘၣ်. လဲၤအိၣ်သကိးသးတချုးန့ၣ် တမ့ၢ်တၢ်လၢအရ့ဒိၣ်ဘၣ် တၢ်တဲအီၤသးဟဲလၢနအိၣ်ဒီး ပှၤသးအဲၣ်ဒိးတဲသကိးတၢ်လၢနၤတက့ၢ်နီၤ တၢ်တဲအီၤခွါနီၤ. အၢဒီးခွါ ဒီးမတၤဒုးတၢ်ဂ့ၢ်တၢ်ကျိၤတိၢ်လီၤဆီလဲၣ် နတဲသ့မုၢ် တၢ်တဲအီၤ မ့ၢ်မ့ၢ်ဒီးမၤစၢၤနၤမ့ၢ်သ့ဒီး သးကမၤစၢၤနၤ အသကိးခွါန့ၣ် တဲဝဲဖုအဲၣ်ထံန့ၣ် သးဟဲလၢနအိၣ်ဒီးတမ့ၢ်လၢသးဃ့နတၢ်မၤစၢၤတမ့ၢ်ဘၣ် တၢ်တဲအီၤခွါ. အဃိန့ၣ်သးကတဲညါလိၤလိၤတီတီလီၤ နမ့ၢ်သူၣ်ဒိၣ်သးဖျိးသးဒီးသးမၤတဘၣ်ဘၣ် တၢ်တဲအီၤ. အၢဒီးခွါဒီးပသူၣ်ဒိၣ်သးဖျိးလိာ်သးဝဲလဲၣ် ပအိၣ်တၢ်ဒီသကိးခံဂၤပမုာ်သးဂ့ၤမးဒီး နကမူၤကမၣ်အိၣ်မနုၤလဲၣ် ဘၣ်တုၤလၢပၢၢ်တုၤလၢဘၣ်သူၣ်ဒိၣ်သးဖျိးသးမးတဘၢဘၢန့ၣ် ကနၣ်ဆိကမိၣ်စၢၤ တၢ်တဲအီၤဖုအဲၣ်ထံတဲဝဲ အဃိန့ၣ်ကနၣ်ဆိကမိၣ်စၢၤသးကတဲပၠးနၤ တၢ်တဲအီၤခွါဧၢ ဘၣ်ဃးလၢနတၢ်လုၢ်လီၤနသးသမူတခါအံၤန့ၣ် တမ့ၢ်တၢ်လၢအညီညီဘၣ် ဒ်သိးသးနၢ်ဟူလၢညါပှၤသူၣ်က့သးပှၢ်တဲဝဲဒၣ်ဘၣ်ဃးလၢတၢ်အူတၢ်ပီဒ်တကလုာ်န့ၣ် မ့ၢ်တဲလၢဂ့ၤဒ်ဂ့ၤယလီၤ မ့ၢ်တဲလၢအၢဒ်အၢယလီၤ ဘၣ်ဆၣ်သနာ်က့န့ၣ်နီၤ ဝံသးစူၤ မၤလီၤဘၣ်နတၢ်ဖံးတၢ်မၤတခါတဂ့ၤမးနီၤ တၢ်တဲအီၤခွါ. အဃိန့ၣ်သးသူၣ်ကိၢ်သးဂီၤလၢနဂီၢ်က့ၤနီၤ လၢသကိးခွါန့ၣ်ကွၢ်နံၤ ခွါ တဘၣ်လိၣ်သူၣ်ကိၢ်သးဂီၤန့ၢ်သးဂီၢ်ဘၣ် တဲဝဲဒၣ်သးမၤတၢ်ဖံးတၢ်မၤခါအံၤတၢ်ကိၢ်တၢ်ဂီၤ ဘၣ်ဃးဒီးတၢ်လီၤပျံၤလီၤဖုးဒုးတအိၣ်ဘၣ် ခံမံၤတမံၤအီၤဒ်န့ၣ် တၢ်မၤန့ၣ်ကဲတၢ်မၤဘီယလီၤ န့ၢ်စ့အီၤဒီးန့ၢ်စ့အါယဲဒ် နတမၢသးမၤတၢ်ဖံးတၢ်မၤတခါအံၤဘၣ်ဒီး နမ့ၢ်မၢသးလဲၤဃုဒ့ၣ်လဲၤဃုညၣ်ဒ်သိးနၤလၢညါန့ၣ်ဘၣ်ဒီးအစ့တပျိၢ်ဒိၣ်ဒိၣ်ဘၣ်နၤခွါဧၢ ပှၢ်နၤဖုအဲၣ်ထံန့ၣ်လၢအသးပူၤန့ၣ်ဂံၤဂုၤမးခိၣ်နၤ ပှၢ်ဆိကမိၣ် သးတကိးခွါဒုးဘၣ်ဒီးသးမ့ၢ်တဲအနာ်က့သ့ၣ်ဒုးတမ့ၢ်လၢကကနၣ်သးဘၣ်နၤ ဘၣ်ဆၣ်သနာ်က့ထဲတမံၤသးမုၢ်လၢ်လၢ မ်တၢ်အၢတၢ်သီဒုးတကဲထီၣ်သးဒီးအီၤနီတမံၤတဂ့ၤနီၤ ဒီးတဲက့ၤဝဲတၢ်ဂ့ၢ်တၢ်ကျိၤလၢဃၣ်ဃၢၤန့ၣ်နီၤ မ့ၢ်တဲဝဲတၢ်ဂ့ၢ်တၢ်ကျိၤတခါလၢ်လီၢ်ဒီး ဘၣ်သ့ၣ်သ့ၣ်ဒီးအသကိးဝဲဒီးကတူၢ်ဘၣ်တၢ်တမံၤဒီးကသူၣ်ဒိၣ်သးဖျိးဒီးအီၤဒီး ဘၣ်မနုၤဃိဒီး ဝဲဒၣ်မၢဝဲဒၣ်ဝံၤလံဒီး အတၢ်တမၤလီၤမၤဘၣ်နၤနီၤ တဘျီန့ၣ်တဲသကိးတၢ်ဝံၤန့ၣ်လီၤ ပှၢ်ဖု ဖုအဲၣ်ထံးန့ၣ် ဟဲက့ၤန့ၣ် ဟဲက့ၤန့ၣ် အဝဲသ့ၣ်ဒီသကိးခံဂၤန့ၣ် ပကတဲမး ပီၢ်လီၤသးရ့လိာ်သးဒ်သိးလၢညါလံၤလံၤလီၤ. ဘၣ်ဆၣ်မ့ၢ်တိၢ်လိာ်သးတဘျီဘျီန့ၣ် ဘၣ်ဃးတၢ်ဂ့ၢ်တၢ်ကျိၤလၢမၢဝဲဒၣ်တကိးခွါပတုာ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဖုအဲၣ်ထံးန့ၣ် တတဲအါတဲစှၤလၢၤဘၣ်နီၤ. ကဲဒၣ်တၢ်လၢသ့ၣ်တဖၣ်န့ၣ် အဝဲကစၢ်ဃုထၢလၢမၤတဘၣ်လၢၤဘၣ်နီၤ, သူၣ်ကိၢ်သးဂီၤသ့ၣ်မၤတဘၣ်ဘၣ်. အဃိန့ၣ် တၢ်ဆၢကတီၢ်န့ၣ်လဲၤသရ့သးတနံၤဘၣ်တနံၤ တသီဘၣ်တသီနၤ, ပှၤယံာ်ထီၣ် တလါဘၣ်တလါ ပှၤထီၣ်ဘးဝဲဒၣ်တနံၣ်နၤဧၢနီၤ, ပမ့ၢ်တဲလၢတၢ်ကတိၤလၢအဖုၣ်န့ၣ် ပှၤနီၤထီၣ်ဘးဝဲဒၣ်တနံၣ်န့ၣ်နီၤ, အသကိးခွါန့ၣ် တၢ်တဲဝဲဒၣ်မ့ၢ်မၤကဒီးဝဲပိၢ်စါယလဲၣ်ဒီး တယာ်တဘၣ်လၢၤဘၣ်နၤ, တၢ်န့ၣ် မၤကမၣ်တၢ်သိၣ်တၢ်သီဟီဧါ, မ့ၢ်အတၢ်ဒုၣ်တၢ်ထုဟီဧါ. အဃိန့ၣ် တၢ်လၢတဂ့ၤတဝါဘၣ်သ့ၣ်တဖၣ်န့ၣ် အၢအၢသီသီလၢအသူတကလုာ် ဆူဒ်န့ၣ်တကလုာ်န့ၣ် ဒီးတၢ်က့ၤမၤဘၣ်ထံးကဒါအီၤနၤ, ကဲထီၣ်ဝဲအိၣ်ဒီးအယိၤအပျဲၢ်နၤဧၢ, အယိၤအပျဲၢ်လၢအိၣ်လၢအကိပူၤတဒုအီၤဒ်န့ၣ်, တဘျီခီန့ၣ် တၢ်အီၣ်က့ၤဝဲအပှ့ၤအကဖုအသူၣ်အပှ့ၤန့ၣ် တဘျီတစဲး တဘျီတစဲး ဒီးအဝံအကျါနာ်က့သ့ၣ်န့ၣ် တၢ်မၤဘၣ်ဒိတၢ်န့ၣ် တဘျီတစဲး တဘျီတစဲး. အဃိန့ၣ် ယံာ်ထီၣ်ယံာ်ထီၣ်န့ၣ် အကဲထီၣ်က့ၤပှၤအိၣ်ဒီးပှၤယိၤပှၤဝံပှၤနါထီၣ်လံ. ဝံနါထီၣ်လီၤန့ၣ် ပှၤနၤ တၢ်တဲဝဲဒၣ်ဖဲအိၣ်တဘျီန့ၣ် ဖဲပကတဲမး ဖဲဖုအဲၣ်ထံလဲၤဟးအိၣ်သကိးလၢညါတဘျီ တၢ်တဲဝဲဒၣ်ဖဲမၢပတုာ်က့ၤတၢ်ဖံးတၢ်မၤဝဲနီၤ, ဖုအဲၣ်ထံန့ၣ် ကွၢ်တၢ်ဖဲတၢ်ဖယါစ့ခိၣ်ခီၣ်ထံးန့ၣ် အတၢ်န့ၣ်တမ့ၢ်လၢဖယါစ့ခိၣ်ဘၣ်. အကဲဒ်သိးတၢ်လုၢ်ထီၣ်တၢ်တၢ်ပာ်ထီၣ်တၢ်တမံၤယဲနီၤ, အိၣ်ဝဲဒၣ်သပၢၤဟီၣ်ခိၣ်လီၢ်လံၤဖဲန့ၣ်န့ၣ် အိၣ်ဖဲန့ၣ်တဖျၢၣ်ခံဖျၢၣ်, ဘၣ်ဃးလုၢ်လၢအသူနီၤ, အိၣ်ဒီးဖဲန့ၣ်တခိၣ်ခံခိၣ်, ဘၣ်ဃးလၢပနဲမှံဒၣ်န့ၣ် အိၣ်ကနဲအသူလီၤ. တၢ်ကဘၣ်ဟီၣ်ခိၣ်လၢတၢ်သွၣ်ခိၣ်ဟီၣ်ခိၣ်န့ၣ် အိၣ်ဒီးဖဲန့ၣ်တကၠီၤခံကၠီၤနီၤ, ဘၣ်ဃးလၢအဂုၤအဂၤန့ၣ် အိၣ်န့ၣ်အကလုာ်ကလုာ်ဒီး ဖုန့ၣ် တဲဝဲဒၣ်သးနၢ်တပၢၢ်ဒီး သးနၢ်တပၢၢ်ခဲလၢာ်ဘၣ်. ဘၣ်ဆၣ်သနာ်က့န့ၣ် သးသ့ၣ်ညါထဲတမံၤ တၢ်ဝဲန့ၣ် တမ့ၢ်လၢတၢ်လၢအဂ့ၤဘၣ် ထံၣ်ဧါ, ဖုန့ၣ် ဆိကမိၣ်ဒၣ်ယဲန့ၣ် ပှၤ အဃိန့ၣ် ခံမံၤတမံၤအီၤဒ်န့ၣ် ဖုန့ၣ် ဒွးထီၣ်ဝဲဒၣ်ပှၤ တၢ်တနွံညါအတီၢ်ပူၤန့ၣ် ပှၤနၤ သးတကိးခွါဒ်လီၤမုၢ်ကမၣ်ယဲနၤဧၢ, အတၢ်အိၣ်တၢ်ဆိးန့ၣ် ပယီၤထီၣ်လံနီၤ, တဒ်သိးလၢညါဘၣ်. လၢညါန့ၣ် မ့ၢ်ချုးမ့ၢ်ဒါန့ၣ် တသီခံသီ ဟဲအိၣ်သကိးနီၤ, တသီခံသီ ဟဲအိၣ်သကိး, မ့ၢ်အိၣ်သကိး လဲၤအိၣ်သကိးဝဲဒၣ်လီၤ. ဘၣ်ဆၣ်သနာ်က့န့ၣ် အသကိးန့ၣ် တၢ်တဲအိၣ်လၢဟံၣ်လီၤ, တတူၢ်လိာ်ခီၣ်ဆၢပှၤတမှံၤလၢၤဘၣ်နီၤ, ပ့ၤကြဲလၢကၠီ တလဲၤလၢပှၤဒူဖိတဝီအိၣ်ဘၣ်, တတဲပိၢ်တဲအါတဘၣ်, အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီနၤ, ပှၤဖဲန့ၣ် ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပှၤဒူဖိတဝီဖိန့ၣ် တၢ်လီၤတိၢ်လီၤဆီကဲထီၣ်အသးလံနၤဧၢ. ပှၤဒူဖိတဝီဖိသ့ၣ်တဖၣ်န့ၣ် တနီၤနီၤန့ၣ် ထံၣ်ဝဲဒၣ်ဒီးအဆီဖဲန့ၣ် ခံဘ့ၣ်သၢဘ့ၣ်အတၢ်သံနၤ, အပှ့ၤလီၤ အပှ့ၤအဒီးလီၤမၢ်ကဖုလီၤမၢ်အိၣ်တဂ့ၤ အမိၢ်ပှၢ်တဘ့ၣ်န့ၣ် အကိာ်ဘိဒီးညၣ်လီၤဃာ်ဒီးအတၢ်အ့ၣ်တၢ်ကျါနၤ, ပှၤ တနၤန့ၣ်လီၤမၢ်ဖဲန့ၣ် ခံဘ့ၣ်သၢဘ့ၣ်, တနၤလီၤမၢ်ခံဘ့ၣ်သၢဘ့ၣ် ထီၣ်ဘးလၢအဒီဒီနွံလီၤန့ၣ် ပှၤ ဖါတံၢ်ကဒီးတဂၤနၤဧၢ. ဖါတံၢ်တဂၤန့ၣ် အဘုၣ်လီၤဝဲဒၣ်ဒီးဆီတကရၢၢ်န့ၣ် တၢ်တဲဝဲဒၣ် အိၣ်ဘ့ၣ် 20 35, မုၢ်ဝါထီၣ်ဒီးလဲၤကွၢ်ဖဲကရၢၢ်ပူၤန့ၣ်နီၤ, ကွၢ်ဒ်အဆီသံဖဲန့ၣ် ဝါတလၢ်ပာ်နၤဧၢ, လီၤမၢ်ဖးဖီဖဲန့ၣ်နၤ. ဒီးကွၢ်ထီၣ်ဝဲဒီးဖဲလဲၣ်နၤ တၢ်တတီၤညါန့ၣ် ပှၤထိၣ်ဝဲဆီသံအါရၤလဲၣ်နၤ. မ့ၢ်တဲလၢဆၣ်ဖိကီၢ်ဖိဟဲလီၤအီၣ်ဒီးတမ့ၢ်ဘၣ်နၤ, ဆၣ်ဖိကီၢ်ဖိဒီးကအုၣ်ထီၣ်ဝဲကရၢၢ်ကပူၤယဲဒီးအုၣ်ထီၣ်ဝဲတသ့ဘၣ်နၤ. တၢ်တခါဒီးတၢ်ဟူးတၢ်ဂဲၤဝဲဒီးဘၣ်ဒီး ဘၣ်ဒီးလၢပှၤအိၣ်ဒီးပှၤယိၤပှၤပျဲၢ်ပှၤဝံပှၤနါထီၣ်လီၤအသး, ခိးကွၢ်ဒီးလံနၤ, ခိးကွၢ်ယံာ်ထီၣ်ယံာ်ထီၣ်ဒီး ပှၤထိၣ်ဒ့ၣ်သဲမတၤဒီးကဲထီၣ်သးယဲန့ၣ်, ပှၤဘျီန့ၣ်ပၢၢ်တုၤလၢပှၤကျီၢ်ပှၤပနၢ်န့ၣ် ကဲထီၣ်သးဘျီန့ၣ် ပှၤဒူဖိတဝီဖိနီၢ်ကစၢ်ဒီး တယာ်က့ၤတၢ်ခိတၢ်ခံတဘၣ်လၢၤဘၣ်နၤ. ယံာ်ထီၣ်ယံာ်ထီၣ်န့ၣ် သံအါထီၣ်အါထီၣ်အါထီၣ်လီၤန့ၣ် ထီၣ်ဖှိၣ်လီၤခိၣ်လံနၤ, တၢၣ်ပီၣ်တၢၣ်ပီၣ်လိာ်သးပှၤပှၤပှၤ, မ့ၢ်ပဒူပတဝီမ့ၢ်အဘၣ်ဒီးကမတၤဒုလဲၣ်နၤ, မတၤဒုဟဲအီၣ်ဟဲအီဒီးပထိၣ်ဒ့ၣ်ပဆီ ဘၣ်ဃးလၢပကျီၢ်ပနၢ်ပထီၣ်လၢကပူၤပူၤသ့ၣ်တဖၣ်ဒီး, မ့ၢ်တဲဒ်ဆၣ်ဖိကီၢ်ဖိဒီး ကဟဲအုၣ်ဒီးကြဲးအုၣ်ဒီးသ့ဝဲလဲၣ်နၤ. ကဘၣ်ဒီးပှၤဝံပှၤနါတကၠိၣ်ကၠိၣ်ဧါ, နဆိကမိၣ်ဝဲဒၣ်ကဲန့ၣ်လီၤ, တၢ်မ့ၢ်တသ့ၣ်ညါလီၤတံၢ်ဒီးတထံၣ်ဝဲလၢမဲာ်ဘၣ်. ဘၣ်ဆၣ်သနာ်က့လၢအကျါန့ၣ် ပှၤသ့ၣ်ညါတၢ်ဒုးဘၣ်ဒီးအိၣ်တၢ်တဂၤလီၤ. အိၣ်ဒၣ်ဖုအဲၣ်ထံတဂၤလီၤ. ဖုအဲၣ်ထံန့ၣ် ဆိကမိၣ်ဒၣ်ယၤဟီ, ယၤဟီယၤဟီ, သးတၢ်ဟူးတၢ်ဂဲၤဝဲဒီး ဘၣ်သ့ၣ်သ့ၣ်ဒီးကဘၣ်မ့ၢ်ဒၣ်သးတကိးခွါတၢ်ဟူးတၢ်ဂဲၤလီၤ. ဘၣ်သ့ၣ်ဒီးကကဲထီၣ်ဖဲပှၤအိၣ်ဒီးပှၤယိၤပှၤဝံပှၤနါလံ. ပၢၢ်တုၤလၢပှၤထိၣ်ဒ့ၣ်ဆီဒ့ၣ် ပှၤတၢ်ဘၣ်ဃးလၢပှၤထီၣ်သ့ၣ်မတၤတၢ်ဖိတၢ်လံၤလၢပှၤဘူၣ်သ့ၣ်တဖၣ်သံမးကိးမုၢ်နၤကိးမုၢ်နၤ. ဘၣ်မနုၤအသကိးခွါန့ၣ် ကဘၣ်အီၣ်ဝဲဒၣ်တၢ်သ့ၣ်တဖၣ်န့ၣ် ဒ်သိးအဝဲလုၢ်ထီၣ်ဝဲဒၣ်တၢ်ယိၤတဒုန့ၣ် အပိၢ်ယါန့ၣ် အတၢ်န့ၣ်လဲၤက့ၤသးယဲန့ၣ် တမံၤတမံၤဒီး သးကလဲၤဟးအိၣ်သကိးထံ မ့ၢ်ထါတဟါညါအံၤ, ပှၤ ပကတဲနီၤဒီး တၢ်ရ့ဆၢကတီၢ်ဘၣ်ဒီး ဖုအဲၣ်ထံန့ၣ်လဲၤဝဲလၢအစဲးပူၤနီၤ, လဲၤဖံးလဲၤမၤမ့ၢ်လဲၤဖျါခီဘိ လဲၤထဲနီၣ် လဲၤဝဲလၢအစဲးပူၤန့ၣ်နီၤ, တဲဝဲဒၣ်ဒ်လဲၤမၤတၢ်ဖံးတၢ်မၤလီၤမး. ပှၤနၤမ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 ုၢ်ဘၣ်လီၤလံ, ဖဲန့ၣ် 4 နၣ်ရံၣ်န့ၣ်နီၤ, ပှၤဖုန့ၣ်ဟဲက့ၤလံနီၤ, နီၢ်ကီၢ်ကီၢ်န့ၣ်ဟဲက့ၤလၢ 5 နၣ်ရံၣ်ဘျဲၣ် 6 နၣ်ရံၣ်ညါနီၤ, ကစၢ်တၢ်ဖံးတၢ်မၤယဲန့ၣ်. ဘၣ်ဆၣ်သနာ်က့ဒီး အဲၣ်ဒိးလဲၤအိၣ်သကိး ဒီးသကိးအိၣ်တဘျီဖိဒီး ဟဲက့ၤဆိဝဲဒၣ်, ဟဲက့ၤ ဟဲက့ၤ 4 နၣ်ရံၣ်လီၤန့ၣ်နီၤ, ပာ်လီၤဝဲ အဃဲၤဖိကွၢ်ဖိပိာ်ထူဘိဝံၤဘျီန့ၣ် အီလုၢ်ထံလုၢ်နိနၤ အီလုၢ်ထံလုၢ်နိဘျီန့ၣ် ကဘၣ်ဖဲအီၣ်မ့ၤအီထံဝံၤဒီး ကဘၣ်ဖဲမုၢ်ဟါလီၤဖဲန့ၣ် 5 နၣ်ရံၣ်ဘျဲၣ်ဘျဲၣ်လံနၤ ပှၤ 5 နၣ်ရံၣ်ဘျဲၣ်ဘျဲၣ်လီၤဒီး တၢ်တဲဝဲဒၣ်မုၢ်သ့ၣ်လီၤနုာ်ထီၣ်ကယီ ကယီမုၢ်နုာ်လီၤနုာ်ထီၣ်ဖးထီလံနၤ အိၣ်ဒၣ်က့ၤလၢမုၢ်ကဟါလီၤ. တဘျီဒီးအဝဲလဲၤဝဲလၢသကိးဟံၣ်န့ၣ် အဝဲလဲၤ လဲၤလဲၤတုၤဖဲသကိးဟံၣ်ခီၣ်ထံးန့ၣ်ဒီး တၢ်မၤတၢ်ကပီၤဒီးကပီၤဖးဒိၣ်န့ၣ်ညါ ကိးဝ့ခွါ ဝ့ခွါဧၢ အိၣ်ဟံၣ်ဧါခွါ အိၣ်မၤဘှ့ၣ်ယုၢ်လီၤ တၢ်တသီၣ်တၢ်တသဲနၤ ကွၢ်ထီၣ်ဝဲဃဲ ဃဲဟံၣ်တဖျၢၣ်ပူၤဒီးလီၤဃာ်ဒ်သိးပှၤကူပှၤကညီတအိၣ်ဘၣ်. ဘၣ်ဆၣ်သနာ်က့န့ၣ် သကိးတဂၤန့ၣ် ဟံၣ်န့ၣ် တမ့ၢ်လၢဟံၣ်ဖုဒါယဲန့ၣ်ဘၣ် တၢ်န့ၣ်မၤဝဲဘၣ်ဒီး လၢညါက့အိၣ်တစဲးန့ၣ် မ့ၢ်အဝဲတဲဟံၣ်သ့ၣ်တဖျၢၣ်ယဲလီၤ တဒိၣ်ဘၣ်တဆံးဘၣ်. ကွၢ်ထီၣ်ဝဲအကြဲးတဘ့ၣ်န့ၣ်ဒီး ပှၤခးတံၢ်ဝဲဒီးသီၣ်နၤ ခးတံၢ်ဝဲလၢသီၣ်လီၤဒ်န့ၣ် တၢ်တဲမ့ၢ်ဘၣ်ဃးလၢဖုအထံးန့ၣ် အဝဲခွဲးတၢ်သီၣ်နီၢ်သ့ၣ်န့ၣ်ယဲလီၤ. လၢညါတဘျီခံဘျီန့ၣ် အသကိးန့ၣ် အသီၣ်န့ၣ် သးပ့ၤနီၣ်ဝဲဒၣ်အိၣ်တီၢ်လၢဟံၣ်ပူၤန့ၣ် ဖုအထံးလီၤ လဲၤခွဲးထီၣ်န့ၢ်အီၤန့ၣ် တဘျီန့ၣ် ဖုအထံးန့ၣ်လဲၤတကျီကျိကျိကျိ ဝ့ခွါ ခွါဧၢ ဘှ့ၣ်ယုၢ်လီၤ တၢ်တစံးဆၢတၢ်နီတမံၤ ပှၤတဘျီန့ၣ် အဝဲခွဲးဝဲသီၣ်ခွဲးန့ၣ် ခွဲးကျိးကျဲးကျိးကျဲး ကျိးကျဲးကျိးကျဲး တဖျၢၣ်လီၤခွဲးန့ၣ်လီၤနၤ ခွဲးလီၤအုၣ်ထီၣ်ဝဲကွၢ်နၤ အုၣ်ဝဲကွၢ်နၤ လဲၤယီၢ်လီၤဖဲန့ၣ် ခံခါသၢခါနၤ ပှၤဖုအထံးန့ၣ်ဖုးမၤဆၢဖုးနၤ ကွၢ်တၢ်ဖဲအသကိးတဂၤန့ၣ်အံၤ အဟံၣ်ပူၤန့ၣ်နၤ လၢညါတၢ်အိၣ်ခါဒ်န့ၣ် အိၣ်တၢ်ကစဲကစီလီၤနၤ တဘၣ်ဃးလၢထၢၣ်ဖိမီၤဖိန့ၣ် လၢလီၢ်တပၢတပၢလၢလီၢ် နီၢ်ဒိနီၢ်ဒိလၢလီၢ် နီၢ်တနီၢ်တလၢလီၢ်နၤ ကွၢ်တဘျီညါတၢ်လီၤမုၢ်ပြံပြါနၤ ဒ်သိးဟံၣ်တဖျၢၣ်ပူၤဒီး ပှၤတမၤကစဲကစီဝဲဒၣ်ဘၣ် ကွၢ်ညါဘၣ်အၢပြးနၤ တဘျီအဝဲလဲၤလဲၤလီၤ လီၤတုၤလီၤဖဲဖၠါစ့ခိၣ်ခီၣ်ထံးဖဲတၢ်နၢၣ်ထဲးဘူးလၢခါတကပၤန့ၣ်နၤ ကွၢ်ဒ်ဝဲဖုးမၤဆၢဖုးနၤ ပှၤ ထံၣ်ဝဲဘၣ်ဃးလၢပနဲအလီၢ်သ့ၣ်မတၤန့ၣ်နၤ ပှၤဒွဲၣ်ထီၣ်ဝဲလီၢ်န့ၣ် ပှၤလီၤကၠီညါတီယုၢ်နၤ ကွၢ်တၢ်ဖဲတၢ်ခီၣ်ထံးဖဲန့ၣ်ကန့ၣ် ဝ့ၢ်ဆီန့ၣ်သ့ၣ်ညါတဘ့ၣ် တဘ့ၣ်ဘ့ၣ်အိၣ်ညါဖဲန့ၣ် ဘ့ၣ် 10 အိၣ်ညါ တၢ်တဲဝဲဒၣ် အပှ့ၤအကဖုဒီးလီၤမၢ်လၢကၠီနၤ မ့မ့ၢ်လၢအသွံၣ်န့ၣ် လီၤမုၢ်ပြံပြါဖဲသ့ၣ်ပၣ်ခိၣ်န့ၣ် ဂီၤဃ့ထါနၤ ကွၢ်ဒီးလၢဟုကပၤထ့န့ၣ် ပှၤဘၣ်ကွဲးဝဲဒၣ်ဘၣ်ဃးလၢဆီအသွံၣ်ဒ်သိးလံာ်မဲာ်သၣ်ဖျၢၣ် ဒီးကဘၣ်လၢလံာ်မဲာ်သၣ်ဖျၢၣ် တၢ်အူတၢ်ပီလံာ်မဲာ်သၣ်ဖျၢၣ်လီၤသၢ ဘၣ်တၢ်န့ၣ် ဘၣ်ဆၣ်သနာ်က့ဒီး ဖုဒုးတယာ်တဘၣ်ဘၣ် ခီဖျိတမၤလိဘၣ်တၢ်အူတၢ်ပီဒီး ကွၢ်တၢ်ဃဲဃဲ ပှၤနၢအုၣ်တပှၢ်တၢၢ်န့ၣ် ဖုန့ၣ် ဘိၣ်ဘိၣ်ကဘှီ ဘိၣ်ဘိၣ်ကဘှီနၤ ပှၤနၤတဘျီန့ၣ်အီၤဒ်န့ၣ် ကွၢ်ဒီးဝဲဖဲတၢ်မဲာ်ညါဘူးဒီးလၢတၢ်လုၢ်ထီၣ်တၢ်ပာ်ထီၣ်တၢ်လီၢ်တတီၤန့ၣ်အီၤဒ်န့ၣ် ပှၤအိၣ်ဒီးမတၤဒုဃ့ မတၤဒုဃ့လၢတံၤအက့ၤမး တဘၣ်လၢၤဘၣ် အိၣ်ခနဲၣ်တၢ်လီၤပျံၤလီၤဖုး နကွၢ်ဒ်တၢ် အဟံၣ်လၢန့ၣ် အဝဲတ့ပၠးဒၣ်ဒီးတံၤပၠးတလၢယဲနၤ တၢ်န့ၣ် မၤသးခဲန့ၣ် တဒွဲၣ်တၢ်ပနဲအံၤဘၣ် လီၤဃာ်ဒီးလူၤဆ့မၤဆ့ယံၤလီၤ တၢ်မၤမ့ၢ်တၢ်ချၢဒ်မုၢ်ကပီၤဒံး မုၢ်ကပီၤဒံး အိၣ်လၢပှၤဟံၣ်တဖျၢၣ်ပူၤန့ၣ် လီၤမၤခ့ယုၢ်န့ၣ် လီၤကအုလီၤကညီနၤ တၢ်တဲဝဲဒၣ်အိၣ်မးဘှ့ၣ်ယုၢ်ကျါနၤ ပှၤ ကနၣ်ဝဲဒ်တလိၤညါလၢၤဘၣ်နၤဧၢ မ့ၢ်မညီဒ်ပှၤပျံၤထီၣ်တၢ်လံဒီးဖုန့ၣ် ဖုအထံန့ၣ် ပျံၤထီၣ်တၢ်လီၤန့ၣ် ဖုန့ၣ်ဃၣ်လီၤခိၣ်ဒီးကဟဲက့ၤ လၢဃၣ်လီၤခိၣ်န့ၣ် ပှၤ အဝဲထံၣ်တၢ်ပှၤဆၢထၢၣ်တူၢ်လၢဖဲအမဲာ်ညါဒီးပှၤတဘျီန့ၣ် အဝဲဖုးမၤဆၢဖုးန့ၣ် ဖုးတပှၢ်တၢၢ်န့ၣ်နၤ တၢ်ဖုးယဲဒ်တဖုးဘၣ်နီတဘျီဘျီနၤ ဖုးတပှၢ်တၢၢ်န့ၣ် လီၤဃံထံးခ့မၤညါထၢနၤ ကွၢ်တၢ်ဘၣ်လၢအသကိးနၤ ကွၢ်တၢ်ဒ်အသကိးဒ်အသကိးမ့ၢ်လံ ဘၣ်ဆၣ်သနာ်က့န့ၣ် အတၢ်မဲာ်ချံလၢအကွၢ်န့ၣ် တမ့ၢ်လၢအသကိးတဂၤဃီလၢၤဘၣ်နၤ ကွၢ်ဝဲဒ်သိးဒီးတၢ်ဒူတၢ်ကိ တၢ်ယိၤတၢ်ပျဲၤ ဘၣ်ဃးလၢတၢ်အၢတၢ်သီမဲာ်ချံဒီးတကလုာ်လီၤ အိၣ်ညါမးဂီၤဃူလၢနၤ တၢ်ကွၢ်န့ၣ်ဒ်သိးတၢ်သူပှံၢ်ထီၣ်တၢ်သးပှံၢ်ထီၣ်နၤဧၢ ဘၣ်မနုၤဒီးတဲဖိစၢ်န့ၣ် ဘၣ်ဒီးဟဲလၢပှၤတၢ်လီၢ်တၢ်ကျဲတဃ့ခွဲးဘၣ် ပှၤကစၢ်တတူၢ်လိာ်ယဘၣ် ဟဲထီၣ်တမှံၤထီၣ်ကၠီၤကျီၤယဲန့ၣ် ပှၤတၢ်တဂၤန့ၣ် ပှ့ၤထီၣ်တၢ်ယဲနၤ မ့မ့ၢ်လၢဖုအဲၣ်ထံဒ်တဘျီညါယဆိကမိၣ်တၢ် ကၢ်ကျီဘၣ်ဧၢ နတဘျီညါဒ်ဘၣ်ဒီးမုၢ်နံၤကတၢၢ်လီၤအသး အံၤဒ်ဘၣ်ဒီးသးတကိးလၢကဲထီၣ်တၢ်ယိၤတၢ်ပျဲၤတဂၤအံၤဒ် အတၢ်မ့ၢ်အီၣ်သးသူၣ်သးပှ့ၤဒ်သးသံ နဆိကမိၣ်တၢ်ယဲလီၤ နမၤတၢ်ဘၣ်လၢထွဲထီၣ်ခီၣ်ဒီးစံၣ်ဒီးစံၣ်တဖျိလီၤဘၣ် နတၢ်တဲဝဲဒၣ်ပျံၤတၢ်တပှၢ်တၢၢ်န့ၣ် ခီၣ်စိပျၢ်လၢာ်ကၠီ တဘျီန့ၣ်အသကိးန့ၣ် ကွၢ်ဃီမၢယုၢ် အသကိးန့ၣ် တဲတၢ်နီတတိၢ်တိၢ်ဘၣ် တဘျီန့ၣ်အသကိးန့ၣ် ဟဲဃီလၢအအိၣ်န့ၣ် တခါဝံၤတခါ တခါဝံၤတခါနၤ ပှၤမ့ၢ်ဖုန့ၣ် နပှၤထိၣ်ကံၢ်ထီၣ်မနၤထီၣ်နၤဧၢ လၢသးပူၤဒ်ဆိကမိၣ်န့ၣ်သံလံ သံလံတဘျီညါဒ်သံလံနၤ ပှၤတၢ်ဟဲဘူးထီၣ် ဘူးထီၣ်ဘူးဘူးကတုၤဖဲန့ၣ်တဘျီဃီန့ၣ် ပှၤလီၤကမၢမးယဲနၤ တဘျီန့ၣ်အသကိးန့ၣ် ပတုာ်မၤညါဖျိနၤ ပတုာ်ဖျိန့ၣ် ပှၤတၢ်လၤလီၤညါမဲာ်သၣ်န့ၣ် ဖး ဖး ဖးနၤ လၤလီၤမဲာ်သၣ်လၢဆူၣ်ဆူၣ်န့ၣ်နီၤ တဲပိၢ်စၢ်ဒ်သိးဒ်သိးတၢ်ကနီၣ်နီၣ်က့ၤသးလၤလီၤဝဲန့ၣ်သု တဘျီတခီၣ်န့ၣ် ဒ်သိးတၢ်ဒၢးလီၤတနီၣ်သူၣ်နီၣ်သးန့ၣ် ဘၣ်ဒီးအဝဲထ့သးန့ၣ် န့ၢ်ကယီကယီတၢ်န့ၣ်လဲၤက့ၤသးယဲနၤ အတၢ်လၤလီၤညါမဲာ်သၣ်န့ၣ် ဖး ဖးနၤ ပှၤလၤလၢလၢဒၢနၤ တလၤကယီကယီဘၣ် တဘျီန့ၣ် ဖုအဲၣ်ထံန့ၣ် ထံၣ်န့ၢ်ဖုမၤဆၢဖုဒီး ပှၤသကိးခွါန့ၣ် လၤလီၤမဲာ်သၣ်ညါပၢ် ပၢ်နၤ မဲာ်သၣ်မၤဟ့ယိနၤ တ တမီတဖုအထံၣ်န့ၣ် တမၤယံာ်မၤနီၢ်သးလၢပာ်ထူထီၣ်သးဒီးဂဲၤထၢၣ်ညါ ကပံကပၤလၢဂဲၤထၢၣ်န့ၣ်န့ၣ် အံၤလီၤဘ့ၣ်ဃီလၢန့ၣ် ကျီတီကျီကျီကျီထီထီ တုၤမ့ၢ်ခီၣ်တၢ်အုးလိာ်ဘ့ၣ်ဟီၣ်ခိၣ်ဒ့လိာ်လၢန့ၣ် ခးချံဘီမးန့ၣ် ဟဲက့ၤကံလံ, ဟဲက့ၤကံဒီးဟဲက့ၤကံ, ဟဲက့ၤကံဒီးဟဲက့ၤကံ, ဟဲက့ၤကံ ဟဲက့ၤကံ ပှၤ ယံာ်ထီၣ်ယံာ်ထီၣ်ယံာ်ထီၣ်တုၤလၢ ဘၢဝဲဒၣ် တလၢက့ၤဝဲသကိးတၢ်နံၣ်န့ၣ် ကစၢ်အိၣ်ဘှံးအိၣ်သါညါ သးတဖှီမးညါဃူ ဃူ ဃူနၤ အ့ အ့ ဆိကမိၣ်ပှၤဧၢ သးတကိးတဘျီညါဒီး ကဲထီၣ်လၢပှၤဝံၤဝါနါလံမး တမ့ၢ်လၢပှၤကူပှၤကညီလၢၤဘၣ်နၤ. အ့ဒ်မ့ၢ်သးကဘၣ်မၤက့ၤလဲၣ် မ့ၢ်သးကဘၣ်လဲၤတဲပျးဝဲဒၣ်ပှၤဒူဖိတဝီဖိဧါ. တဘျီန့ၣ် အဝဲသးဒ့ဒီအံၤန့ၣ် အဲၣ်ဘၣ်ဝဲသကိးက့ၤဒီး တၢ်သကိးလၢအဲၣ်ဝဲဒိၣ်ကတၢၢ်န့ၣ် အိၣ်ဒၣ်အသကိးတဂၤအံၤဒီး ဆိကမိၣ်တၢ်ဃဲဃဲတၢ်အံၤ သးမ့ၢ်လဲၤတဲပျးဝဲဒၣ်ပှၤဒူဖိတဝီဖိဒီး ပှၤဒူဖိတဝီဖိန့ၣ် ကသူၣ်ဒိၣ်သးဖျိးဒီး ကကွၢ်တလီၤဝဲသးတကိးခွါတဂၤအံၤနၤ. ဘၣ်ဆၣ်သနာ်က့ဒီး သးမ့ၢ်တတဲဘၣ်ဒီး သးတကိးခွါဒီး ခါဆူညါဒီး ကအၢကသီဒိၣ်န့ၢ်ဒံး, ခါခါန့ၣ် အီၣ်လၢဝဲဒၣ်ထိၣ်ဖိဆီဖိ ထိၣ်ဒ့ၣ်ဖိထိးဖိ ဘၣ်ဃးလၢကျီၢ်လၢပနၢ်လီၤ. ဘၣ်ဆၣ်သနာ်က့န့ၣ် မ့ၢ်မၤယံာ်ထီၣ်ယံာ်ထီၣ်ဒီး ဘၣ်သ့ၣ်ဒီး ကအီၣ်ထီၣ်လၢပှၤကူလၢပှၤကညီဒံးဘၣ်ဒီးလိာ်ညါလၢၤဘၣ်နၤ. အဃိန့ၣ် သးကဘၣ်တဲကျၢၤဝဲဒၣ်ပှၤဒူဖိတဝီဖိလီၤ. မ့တမ့ၢ်သးတကိးမ့ၢ်မၤယဲထီဘိဒီး တၢ်ဒဲးတိၢ်တၢ်ဒဲးဘးဒီးကတီၢ်ထီၣ်လီၤနၤ. ဟဲက့ၤလံနၤ ဟဲက့ၤ ဟဲက့ၤ ဟဲက့ၤန့ၣ် ပှၤဟဲက့ၤတုၤလီၤဖဲတဝီပူၤန့ၣ်နၤ ပှၤကိးဖှိၣ်ဝဲမုၢ်ဂၢ်ဖါတံၢ်န့ၣ် မုၢ်ဘၣ်လီၤတၢ်ပှၤဖိဒံဖိသၣ် ပတဲမးလၢဖုပျံၤဆၢဖုပျံၤ လၢခးချံသၣ်ဆၢခးချံသၣ်နၤ ကိးဝဲမုၢ်ဂၢ်မုၢ်ဂၢ် ဝဲဖါတံၢ်ဖါတံၢ် ဘၣ်လီၤဖိဒိၣ်ထံ သုဟဲလၢကၠိ သုဟဲလၢကၠိတၢ်တဲအီၤ ဒီးပှၤကွၢ်ဒီးဖိဒိၣ်အဲၣ်ထံဂၤဒီး ကိးဘျီကိးဘျီတကိးဒီးယဲဒီး မ့ၢ်မတၤဒ်တၢ်ဂ့ၢ်တၢ်ကျိၤလဲၣ်. တၢ်မၤဖိဒံဖိသၣ်ဒီး ပှၤတကိးဘၣ်ဂဲၤလၢကွဲၤဒုးကျိၤတခါန့ၣ် တဘျီန့ၣ် ဘၣ်ဃးလၢပှၤဒူဖိတဝီဖိဟဲကနၣ်အိၣ်ညါဂၤ 10 12 ဂၤယဲနၤ ဘၣ်လီၤတၢ်တဲအီၤဖိဒိၣ်အဲၣ်ထံ နကိးမုၢ်ဂၢ်ဖါတံၢ် နကိးဖုဖံဘၣ်လီၤ ဘၣ်မံၤမံၤဧါ. ပှၤနၤ တၢ်တဲအီၤဖံဖု နၤ တၢ်တဲအီၤဖါတံၢ်သ့ၣ်မုၢ်ဂၢ်သ့ၣ် ပုၢ်သ့ၣ်ဝဲၢ်သ့ၣ် ပှၤတဘျီန့ၣ် တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤ ဘၣ်ဃးလၢပှၤဒူဖိတဝီဖိတၢ်ဖိတၢ်လံၤလၢဘုၣ်ဝဲသ့ၣ်တဖၣ်န့ၣ် အသံန့ၣ်နီၤ ဟဲခီဖျိသးလၢသးတကိးခွါတၢ်န့ၣ်လီၤ. တဲပျးဝဲတၢ်ဂ့ၢ်တၢ်ကျိၤကဲန့ၣ် ကဲန့ၣ်တတီၤဝံၤတီၤ တီၤဝံၤတီၤန့ၣ် ပှၤပှၤဒူဖိတဝီဖိဖုးမၤဆၢဖုးနၤ ပှၤပှၤဒူဖိတဝီဖိဖုးလီၤန့ၣ် ဝဲကွၢ်လီၤသးမဲာ်သၣ်မ့ၢ်န့ၣ် ကလံၤကျါကျါ မ့ၢ်ဒၣ်ယၤတၢ်န့ၣ်ဖိဒိၣ် မ့ၢ်ဒၣ်တၢ်နီၢ်ကီၢ်ယၤ နတဲလၢကွဲးတၢ်မ့ၢ်ဘၣ်နီၤ တဲလၢကွဲးဘၣ် မုၢ်ဂၢ်သ့ၣ်ဖါတံၢ်သ့ၣ် နသးဝဲဒၣ်သးနထံၣ်ဒီးသးတဲလၢကွဲးတၢ်ကကြီဘၣ် သးတလံၣ်အီၤတၢ်ကကြီဘၣ် သးတဲသုသညိသပှၢ်လီၤတၢ်တဲအီၤ ပှၤတဘျီဒ်ဘၣ်မၤကဒီးယဲလဲၣ်နၤ ပှၤပှၤဒူဖိတဝီဖိတဲထီၣ် တၢ်ဝဲတဆိကမိၣ်တလီၤကမၢကမၣ်နီတစဲးစဲးဘၣ် တပာ်သူၣ်ပာ်သးယဲဘၣ်နၤ ဖိဒိၣ်န့ၣ် တၢ်ကကဲထီၣ်သးဒီးအီၤယဲန့ၣ် ကဲ တမံၤတမံၤန့ၣ် ပကလဲၤလၢတဝီသးပှၢ် ပကလဲၤတဝီသးပှၢ်ဝဲနၤ ပှၤတဘျီန့ၣ် အဝဲသ့ၣ်ပျးထီၣ်သးခံန့ၣ် လဲၤဝဲဒၣ်ဖုအဲၣ်ထံန့ၣ် လဲၤလဲၤတုၤဖဲတဝီသးပှၢ်ဟံၣ်ဃီတ့ၢ်လီၤကီး ဝဲတဝီသးပှၢ် ဝဲတဝီသးပှၢ် တဝီသးပှၢ်ကိးဆၢ ပှၤလီၤ ဟဲမၤဒီဒူၣ်ဒီထၢန့ၣ် ဘၣ်လီၤတၢ်န့ၣ် မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလီၤဧါ ပှၤနၤတၢ်တဲအီၤတဝီသးပှၢ်ဧၢ အံၤဒုးတၢ်ဂ့ၢ်တၢ်ကျိၤဒုး ပှၤအရ့ဒိၣ်နၤတၢ်တဲအီၤ ကဲကဲ နဟဲလီၤဟံၣ်ဖးလၢ်ကၠိဖိဝဲ နတၢ်အံၤဒီး အီၣ်ဘျုးအီၣ်ယၤချုးဖဲလဲၣ် အီၣ်မ့ၤဘီဝံၤခါဒီး ဟဲလီၤဟဲလီၤတၢ်တဲအီၤ ပှၤဝဲသ့ၣ်လဲၤန့ၣ် ပှၤလီၤ ကဲ နသုကဲတဲပျးထံၣ် ပှၤမတၤဒုးတၢ်ဂ့ၢ်တၢ်ကျိၤရ့ဒိၣ် သုကရီကဒးမးဘၢဘၢန့ၣ် အီၣ်တဘျုးတၢ်ယါတမီၤမးတချုးဝဲဒံး ကဲကဲကဲ ကဲဒ်သုတဲဒ် ဖိဒိၣ်ဖိဒံသ့ၣ်ကၢ်လံၤသ့ၣ် ပှၤတၢ်တဲအီၤတဝီသးပှၢ်ဧၢ တၢ်ဂ့ၢ်တၢ်ကျိၤန့ၣ် ဒ်အံၤဒ်နုၤနၤတဲပျးဝဲတီတီတီကၠီကျီဘီ မ့မ့ၢ်ဒီးယၤ မ့မ့ၢ်ဒ်သိးနသုတဲဒံးဘၣ်ဒီး တၢ်အိၣ်သးဝဲဒီး ပှၤနၤပကလဲၤကွၢ်စီပျးတထံနၤဧၢ ကဲ ဖိသ့ၣ်လံၤသ့ၣ်ဒူဖိတဝီဖိ ကၠီထီၣ်ဝဲနသုဘၣ်ဃးတၢ်ဖိတၢ်လံၤ တၢ်စုတၢ်ကဝဲၤတစဲးဖိတမှဲးဖိ ဘၣ်မနုၤပလဲၤလၢကျဲမ့ၢ်တိၢ်ဒီးတၢ်အၢတၢ်သီဒီး ပကဘၣ်ဒီသဒၢလၢပကစၢ်သးယံလီၤ. ပှၤပှၤဒူဖိတဝီပျးသးခံန့ၣ် အိၣ်ညါ 18 ဂၤတဘျီန့ၣ် 18 ဂၤခဲလၢာ်ခဲဆ့န့ၣ် ပာ်လီၤတဝီသးပှၢ် ပာ်လီၤဖုအထံကၠီနၤ တနီၤနီၤလၢလဲၤကၠီလၢသ့ၣ်ကုာ်ဝၣ်ကျီဧါ တနီၤနီၤလဲၤကၠီဝဲဒၣ်လၢထးဝဲဒၣ်လၢဘီကဆူဧါနီၤ ဘၣ်ဃးလၢဃဲၤလၢကွၢ်ဒီးလၢယၤ ကျိဒံးဘၣ်ဒီးတထံၣ်အိၣ်ယံၤဘၣ် ဘၣ်ဒီးတဝီဖဲန့ၣ် တဖျၢၣ်န့ၣ် ပှၢ်နီၤတဘျီန့ၣ် အဝဲသ့ၣ်လဲၤလံန့ၣ် တၢ်ခါန့ၣ် မုၢ်ဘၣ်ဒီးလၢကစၢၢ်ချၢန့ၣ် ဘီယွဲ ဘီယွဲဘီန့ၣ် ပှၤကၠိဖိလူၤဆ့မၤဆ့ထီၣ်ကယီယီလံဒီး ပှၤ တဘျီန့ၣ် အဝဲသ့ၣ်န့ၣ် လွဲတလွဲ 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 တုၤဒၣ်ဖဲပှၤနၤ အဝဲဒၣ်ဖုအဲၣ်ထံအသကိးခွါဟံၣ်ဃီထံးန့ၣ် တဝီသးပှၢ်ကွၢ်ထီၣ်ကလံၤကလါ ကလံၤကလါ တၢ်ခိၣ်တၢ်ဃၢၤမၤဘှ့ၣ်ယုၢ် ကွၢ်ထီၣ်ဟံၣ်ပူၤဒီးအိၣ်မးခ့ယုၢ်ကျါနၤ ပှၤဒီးဟံၣ်ပူၤဒီးမၤခ့ယုၢ်ကျါဒီး ကွၢ်ဒီးထံၣ်ဒီး ပှၤကူပှၤကညီမ့ၢ်အိၣ်ဒီး ပှၤကဘၣ်ဒိဒီးပနဲယဲနၤ တဝီသးပှၢ်ကိးဝဲဖိဒိၣ် ဝဲဖိဒိၣ် ပှၤတဘျီတမ့ၢ်ဒူဖိတဝီဖိလၢခီၣ်ထံးဒိၣ်ဒၣ်မ့ၣ်အူဖးဆါလံနၤ ခဲန့ၣ်ဒ်ဒၣ်မံဒၣ်မံအိၣ်ယဲ တဂၤလၢဒၣ်မံဖဲန့ၣ် အိၣ်ခံဖျၢၣ်သၢဖျၢၣ်နၤ ကိးဝဲဖိဒိၣ် ပှၤတအိၣ်ဟံၣ်ပူၤနီတဂၤနၤ ဘၣ်ဒီးပှၤတအိၣ်ဟံၣ်ပူၤနီတဂၤဘၣ် ကဲပလဲၤထီၣ်ကွၢ်စီပျးလံ တဘျီန့ၣ် ပှၤဒူဖိတဝီဖိလဲၤထီၣ်န့ၣ်နၤ လဲၤထီၣ် လဲၤထီၣ်လဲၤထီၣ်တုၤဝဲဟံၣ်ပူၤန့ၣ် နကွၢ်ဒ်ဝဲဖုးမၤဆၢဖုးနၤဧၢ ဘၣ်ဆၣ်သနာ်က့တဟဲန့ၣ်န့ၣ် တထံၣ်ဝဲဒၣ်လၢပှၤတဂၤန့ၣ် အိၣ်လၢဟံၣ်လၢဃီဘၣ် ဘၣ်ဆၣ်န့ၣ်ကွၢ်လၢဟံၣ်ပူၤဒီး တၢ်ပီးတၢ်လီတၢ်ဖိတၢ်လံၤသ့ၣ်တဖၣ်ဒီး ပှၤလၢတၢ်နၢအုၣ်နၢပၢၢ်ဒီး အထီၣ်အထါဖျါလၢာ်လံဒီး ပှၤတဂၤကဲဒၣ်ပှၤကညီလၢအိၣ်ဒီးယိၤပျဲၢ် ဟဲဒုးတထံၣ်အကစၢ်ဘၣ်နၤဧၢ ပှၤနၤ ကွၢ်ဒီးကၠီၣ်ထံၣ်မၤသးတဂၤတဂၤန့ၣ် ပှၤဒူဖိထီဖိ ဟဲလဲၣ် သုကွၢ်မ့ၢ်ဝံၤဖဲလဲၣ် နသုထံၣ်လီၤဒ်လဲၤကွၢ်တၢ်ဘျးဒ် ပှၤနၤလဲၤထီၣ်ကွၢ်ယလဲၤထီၣ်ကွၢ် လဲၤထီၣ်ကွၢ်ဝံၤဟဲက့ၤလီၤယဲန့ၣ် ပှၤဘှီတီအိၣ်မးညါ အၢဒီးနအၢညါန့ၣ် ပှၤဖဲဟံၣ်ပူၤန့ၣ် ပှၤကၠီဖိပှၤဟဲက့ၤလီၤလံနၤ ပှၤဟဲက့ၤလီၤဒီး ပှၤတဲပိၢ်တဲအါလိာ်သး ဝဲဒၣ်ပှၤတၢၣ်ပီၣ်တၢၣ်ပီလၢဟံၣ်ခီၣ်ထံးန့ၣ် သီၣ်ညါနံၤနူၤ နံၤနူၤနံၤနူၤ ဖိဒိၣ်ခွါတဂၤဘၣ်ဒီးသ့ၣ်ညါဒၣ်လၢ ပှၤဘၣ်ဒီးဆိကမိၣ်သ့ၣ်ညါဒၣ်လၢပသ့ၣ်ညါလၢအဝဲအိၣ်လီၤယိၤပျဲၤဘၣ်ဒီးစံၣ်ဖျိးလၢအသုနၤ တဲဒၣ်ကတၢၢ်တကၠိဖိန့ၣ် ပနၢ်ကီးဒီးလၢတဝီခံလီၤလံန့ၣ်ကပၤန့ၣ် ဝါ ပနၢ်ကိးကဲဒီးဒုးကဲဒီးဘၣ်ဘၣ်နၤ ဝ့ၢ် ပနၢ်ကိးသီၣ် ပနၢ်ကိးသီၣ် ဝါတဝီသးပှၢ်တဲ ဟဲလဲၣ် ပလဲၤစံၣ်ကွၢ် လဲၤစံၣ်ကွၢ် ပှၤတဘျီန့ၣ် အဝဲသ့ၣ်လဲၤစံၣ်လံနၤ လဲၤစံၣ်လဲၤစံၣ် ပှၢ်လၢန့ၣ် လါလၢကပီၤလီၤကယီကယီ တၢ်မၤတမ့ၢ်လၢလါပှဲၤဘၣ်နၤ တမ့ၢ်ဒ်လါသံဘၣ် လါဒ်ဖးဖီဖဲန့ၣ်ဒ် ဖျါလၢဖဲန့ၣ် ခံက့ၤပီခံပီ လဲၤစံၣ်အီၤန့ၣ်ပှဲၤန့ၣ် ပှၤ မုၢ်ပီဘၣ်လီၤလၢသီဒီး ပှၤနၤလဲၤစံၣ်ဒီးလဲၤစံၣ် လဲၤစံၣ်လဲၤစံၣ်တဖျၢၣ်ဘိန့ၣ် လဲၤစံၣ်ဝဲတဘိတယံၤန့ၣ် တိၢ်ဝဲဒၣ်ဖဲဖါတံၢ်တဂၤန့ၣ် ပနၢ်ကရၢကျီၢ်ကရၢဖဲန့ၣ်နၤ ကွၢ်လၢပနၢ်ကရၢပူၤန့ၣ် တၢ်တဲပှၤစိလီၤခိၣ်ပှၤအီၣ်ပနၢ်ညါ ညၣ်အိၣ်ခဲန့ၣ်တဂၤသီၣ်ညါ ပျၢ်ပျၢ် ပျၢ်ပျၢ် ပျၢ်ပျၢ်နၤ ပှၤတဘျီန့ၣ် ဝဲသ့ၣ်လဲၤလၢဒၣ်မံန့ၣ် လဲၤလဲၤလၢဒၣ်မံဝံၤန့ၣ် ဖုမၤဆၢဖုဒီး ထ့ဝဲဒၣ်ဘၣ်ဃးလၢဖုအဲၣ်ထံအသကိးခွါန့ၣ်နၤ တၢ်စိလီၤခိၣ်န့ၣ် အီၣ်ဝဲဒၣ်ပှၤကျီၢ်ပနၢ်အပှ့ၤအကဖုဒီးညၣ်ဒီးအသူၣ်အသးဖဲန့ၣ်နၤ တကၠိဖိလီၤဒီး ဝါ သ့ၣ်ညါဒီးပှၤထံၣ်အီၤလံနၤ အဝဲဖုမၤဆၢဖုဒီး တၢ်ယိၤတဒုန့ၣ် အဝဲဂဲၤထၢၣ်လံနၤ ဂဲၤထၢၣ်ကပံကပၣ်ဃၣ်လီၤလီၢ်ခံန့ၣ်နၤ ကိာ်ပူၤဒုးကဲခဲနဲၣ် တၢ်သွံၣ်တၢ်သွဲဒီး ဆၢကူဆၢကၤန့ၣ် တၢ်သွံၣ်တၢ်သွဲလဲၤလဲၤနၤ မဲာ်သီမးဟ့ယိၤ စုလိၤန့ၣ် အိၣ်ဒီးပနၢ်ပှ့ၤဖဲန့ၣ်တဘိနၤ တဲလီၤမးဘၣ် ဝ့ၢ် တဝီသးပှၢ်ဒီးလဲၤဒူဖိတဝီဖိဒီး ပှၢ်ဖုသံပျီၢ်ဂီၤလၢဒီး ဆိကမိၣ်သးလၢပှၤတဂၤစံၣ်လံဒီး ဘၣ်ဆၣ်သနာ်က့ ဟဲအီၣ်ဒီးဖဲမုၢ်ပီဟါလီၤလၢသီဒီး ဟဲအီၣ်ဘၣ်တၢ်လံမၢ် တၢ်ဒူဖိတဝီဖိနီၤပျံၤတကဲလံဒီး ကွၢ်ထီၣ်ဝဲတဝီသးပှၢ်မဲာ်သးန့ၣ် တၢ်တဲတဝီသးပှၢ် နတၢ်မၤဂ့ၤလီၤနၤ ဟဲ မၤယဲလဲၣ်မၤယဲလဲၣ် ခိးကွၢ်ယီၤ ခိးကွၢ်ယီၤ စံၣ်နီၤတဂၤတဂ့ၤနီၤ ယမ့ၢ်တဲသုလၢစံၣ်နီၤတဂၤန့ၣ် စံၣ်နီၤတဂၤတဂ့ၤ ပမ့ၢ်အိၣ်တဖိဒိၣ်ပအိၣ်အဂၤအါယဲန့ၣ် မ့ၢ်လၢမၤဝဲတဘူၣ်ဘၣ် တဝီသးပှၢ်ဖျဲလီၤမူနီၤယလီၤ တဝီသးပှၢ်ပညိၣ်ထီၣ်လၢဃဲၤတဘ့ၣ်နၤ ပညိၣ်အဖဲပရၤန့ၣ်အိၣ်န့ၣ် ကဲတၢ်တဲအီၤဖိဒိၣ် ပှၤနၤဒ်တဲ လၢညါခီၣ်ထံးခီၣ်ဘိဒီး နမ့ၢ်ဒၣ်ပှၤကညီလၢပှၤသူၣ်ဂ့ၤသးဝါဒီး ပဒူဖိတဝီဖိဒီးပှၤအဲၣ်နၤကိးဂၤဒဲးလီၤ. ဘၣ်ဆၣ်သနာ်က့ဒီး နတၢ်ဖံးတၢ်မၤ နတၢ်ဟူးတၢ်ဂဲၤတဘျီညါအံၤဒ်န့ၣ် ဝံသးစူၤမၤယဲလဲၣ်ဂ့ၤ ဒိးဖီၣ်လီၤနဂ့ၤနသး နမ့ၢ်ဒိးဖီၣ်လီၤနသးန့ၣ် ပတမၤဆူးမၤဆါနၤဘၣ်. တၢ်နအိၣ်မးဘှ့ယုၢ် တၢ်ဂၤန့ၣ်ကွၢ်မး အဝဲသ့ၣ်တဖၣ်န့ၣ် မဲာ်သၣ်အိၣ်မးဟ့ယိၤ တတဲပိၢ်တဲတဘၣ် အဝဲနံၤဒီးကမူ ကမူကမူဖဲခါဂဲၤထဲန့ၣ်ပှၤ တဘျီန့ၣ် တဝီသးပှၢ်န့ၣ် ယံာ်လီၤမးတုၤပှၤထံကြီနၤ ပှၤလီၤညါလၢၤဘၣ် တၢ်တဒုဒ်တပျံၤပှၤကညီဘၣ် တပျံၤပှၤကညီတကးဘၣ်လၢကဟဲလီၤနၤ တကၠီဖိန့ၣ် တၢ်ထွဲတၢ်ခီဖဲန့ၣ်တခါခံခါနၤ တဝီသးပှၢ်တဲအီၤ ဟဲတဂ့ၤနီၤ ဟဲတဂ့ၤအီၤ နဟဲဒ်စံၣ်ယလီၤဝဲဒ် ဟဲတဂ့ၤအီၤ ပှၤနၤတဝီမ့ၢ်လၢဒူဖိတဝီဖိ ဟ့ တဝီသးပှၢ်မၤယဲလဲၣ်နၤ တဝီသးပှၢ်ခးချ့ဘၣ် မၤဘၣ်ဘၣ် ပှၤတဝီသးပှၢ်န့ၣ် က့လံ က့က့ တဝီသးပှၢ်စံၣ်လီၤဒီး မ့မ့ၢ်လၢပှၤဒူဖိတဝီဖိသ့ၣ်တဖၣ်န့ၣ်လိၣ်တဲလၢၤဝဲလဲၣ် တခးချ့ဒီးနၤတယၤတတဂၤတပူၤလီၤ အဂၤပှဲၤန့ၣ် တၢ်လၢမုၢ်နုာ်နီၢ်မုၢ်ထီၣ်နီၢ် ကွၢ်လၢက့ၤလ့တဂၤကစၢ်ယၢ်ဃီန့ၣ် တၢ်ဒ် တၢ်ညါသီၣ်ညါပလုပလၢပလုလၢတၢ်မၤလၢကၠီ အိၣ်တီၢ်က့ၤတဂၤ အိၣ်တီၢ်တဂၤန့ၣ် တမ့ၢ်လၢပှၤဂုၤပှၤဂၤဘၣ် ဘၣ်ကဒီးဖုအဲၣ်ထံန့ၣ် အိၣ်တီၢ်တဂၤန့ၣ် အဝဲပျံၤတၢ်စ့ထီထံန့ၣ် ထွဲထီၣ်ကဒီးခီၣ်တဖျိလၢၤဘၣ် နကွၢ်ဃီၤဖဲအခိၣ်အဃၢၤဒီး တဝီသးပှၢ်ဒီးပှၤဒူဖိတဝီဖိတၢ်မၤလၢကၠီနၤ ပှၤတအိၣ်ခိးပှၤတကွဲးနီတဂၤ အကစၢ်ဒီးစံၣ်ဒီးထွဲထီၣ်ခီၣ်တဖျိလၢၤဘၣ် ပှၤနၤ တကၠိဖိဒီးဝဲဃၣ်ထီၣ်သးကယီ ကယီကယီဒီးက့ၤလ့ကစံၣ်လီၤ နၤန့ၣ် အသကိးန့ၣ် ဟဲဖဲလီၢ်ခံန့ၣ် ဖဲထုးဝဲ အဆ့ကၤကိးကျဲခံန့ၣ်ညါနၤ ပှၤ ပာ်ပျဲကွၢ်ထီၣ်သကိးမဲာ်သၣ်ဒ်န့ၣ် အကစၢ်န့ၣ်သူၣ်တအိၣ်လၢသးတအိၣ်လၢလိၤလၢၤဘၣ် သကိးတဂၤအံၤ ပမဲာ်သၣ်ဒီးတမ့ၢ်လၢပှၤကူပှၤကညီလၢၤဘၣ် အကစၢ်န့ၣ် တၢ်သကိးန့ၣ်ဒီးဃိၣ်လီၤဃ့လီၤတၢ်တဲဝဲဒၣ် လီၤဂာ်ဒၣ်ပှၤသးပှၢ်ကယီယီလံဒီး မဲာ်သၣ်မၤဂီၤဃူနၤ တၢ်ခိၣ်န့ၣ်သွံၣ်လ့လ့နၤ ကၠိဖိန့ၣ်တၢ်ကွၢ်လီၤတၢ်န့ၣ် နၤအံၤန့ၣ် နတၢ်ဘူၣ်ဂ့ၤဒံး နတၢ်ဘူၣ်ဂ့ၤဒံး ဘၣ်လၢယဖၢဖၢကး ယဟၢဖၢမ့ၢ်တကးဒီး ယကအီၣ်က့ၤနၤကၠီလီၤ. ပှၤနၤ တၢ်တဲအီၤယန့ၣ်ဝံၤလီၤန့ၣ် နၤတၢ်ဖီဒီးကိာ်ဘိန့ၣ် တၢ်ကွံာ်ညါဘၣ်ဒီးသ့ၣ်ထံၣ်ဝဲန့ၣ်ထံၣ်န့ၣ် ပှၤကတၢၢ်လီၤဃဲ ပှၤ လိာ်ဃဲယီၤဃဲယံာ်လၢဂိၤဃုကကါယၤနၤ ကွၢ်ထီၣ်သကိးန့ၣ် သကိးန့ၣ် တကၠိဖိန့ၣ် တၢ်က့ၤစံၣ်ထီၣ်ဖဲတဝီဃၢၤသ့ၣ်ကတီၢ်ထံးန့ၣ် လီၤမၢ်ဖဲတပီၤကျါန့ၣ်နၤ ပှၤ တဘျီန့ၣ် ဖုအထံန့ၣ် ဂဲၤထၢၣ်ညါဖဲန့ၣ် ကပံၢ်ကပၢ် ကပံၢ်ကပၢ်လံနၤ မၤကဒီးကလဲၣ်နၤ ပာ်ပျဲဂဲၤထၢၣ်လီၤဒ်န့ၣ် ပှၤက့ၤ က့ၤ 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 တုၤလီၤဖဲတဝီပူၤန့ၣ် ပှၤပှၤဒူဖိတဝီဖိထီၣ်ဖိသးခိၣ်ဒီး ဒီဒူၣ်ဒီထၢနၤဧၢ တၢ်မံဒ်ပှၤကဲကပြံပာ်လၢတၢ်မံတဝီစၢ်မၤလၢအိၣ်ဆီဒၢလၢမံကွဲးဒၢန့ၣ် ဖဲန့ၣ် ပှၤကပီၤညါ ဖဲတဝီခၢၣ်သးန့ၣ် ကျ့ကျိနၤဧၢ ပှၤဟဲက့ၤတုၤ ပှၤတဖိဒိၣ်အဲၣ်ထံဟဲက့ၤတုၤလံမး ဒီးဖါတံၢ်သ့ၣ်ဖျီတၢ်အံၤ နသုစံၣ်ဒီး နသုတခွဲးတံၢ်လိာ်သးဒီးကဲ ပှၤပှၤလၢအဂိၤခံဘိကၢ်အီၤ, ဒီးတၢ်မၤဒီးနၤကလီၤ. ပှၤမၤတၢ်န့ၣ်ကသ့ၣ်တၢ်ဘိၣ်ဂ့ၤဒံး တၢ်တဘျီညါတၢ်တအီၣ်သးဘၣ်နၤ ဘၣ်လၢတၢ်ဟၢဖၢကးနၤဧၢ, မ့ၢ်ဘၣ်လၢဟၢဖၢလီၤဘဲဒ်ဘၣ်ဒီး နသုတထံၣ်ယၤလၢၤဘၣ်နၤ ပှၤပှၤပှၤနသုမၤတၢ်အံၤ ပှၤပှၤဖါမုၢ်ဖါတံၢ်သ့ၣ်နၤ တၢ်အိၣ်လီၤန့ၣ် သုဒီးပသူၣ်ကလၢၤသးကလၢၤဝဲကဲ နသုပာ်တ့ၢ်လိာ်သးယဲန့ၣ် ပ့ၢ်ဝဲလဲၣ်နၤ. ဖိဒိၣ်ဧၢ ဝံသးစူၤလီၤနၤ တဝီသးပှၢ်တဲ, ပှၤလၢတၢ်ပျံၤတၢ်ဖုးဖီခိၣ် တၢ်တဒုန့ၣ် တၢ်တပျံၤလီၤဒီး ဘၣ်စံၣ်ဝဲယ့ၢ်လီၤ တဲဝဲဒၣ်. ပှၤတဘျီန့ၣ် ဖုအါထံန့ၣ်တဲလၢၤဘၣ်, တဘျီန့ၣ် ပှၤဒူဖိတဝီဖိန့ၣ် ထီၣ်ဖိလီၤခိၣ်လံနၤ ပှၤတဝီသးပှၢ်ဧၢ, အံၤဒုးနကဘၣ်ဃုကျဲတဘိဘိနၤ, နမ့ၢ်တဃုကျဲနီတဘိဘိဒီး ပဒူပတဝီဒ်ဘၣ်ဒီး ပအိၣ်တဘူၣ်လၢၤဘၣ်ဧါ. ယံာ်ထီၣ်ယံာ်ထီၣ် ပှၤတဒုတၢ်တဒုဒီး ဖိဒိၣ်ခွါတဂၤအံၤဒီး ကဟးအီၣ်ဆၣ်ဖိကီၢ်ဖိ တၢ်မ့ၢ်ဘျဲထီၣ်ဘၣ်ဒီး မ့ၢ်ယါကလ့ပှၤကညီန့ၣ် ထွံၣ်သံဝဲဒီး နကဘၣ်ဃုကျဲ တဝီသးပှၢ် နဃုကျဲဘၣ်သံဘၣ်နၤ. ပှၤ နသီပလူပလၢ်ပလၢ အိၣ်ဘှဲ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  ဒၣ်ဝဲဒၣ်ဝဲဒၣ်ဝဲပှၤ, ဒီးသုတဲညံလိာ်သးသီပလူပလၢ်န့ၣ် ပကဃုကျဲဒီး မၤညါန့ၣ် ပခိၣ်နူာ်ပိာ်ဝဲလဲၣ်နၤ. ပှၤတဲသကိးနံၤနူၤ နံၤနူၤ တပှၢ်တဲပိာ်သးဒ်နၤ ကဲတဝီသးပှၢ်တဲအမ့ၢ်ပမၤယဲအံၤ, အဃိန့ၣ် ပဒူပတဝီလၢတဝီဖိလီၤနၤ ပအိၣ်တၢ်လၢတီနၤ တဘူးလၢခူလၢဝ့ၢ်ဘၣ်, ဘၣ်ဆၣ်န့ၣ် တဝီဖးဒိၣ်လၢတဝီဖိဒီး ဘၣ်လဲၤဒီးအိၣ် တစဲးဖိညါက့ၤ, အဃိန့ၣ်မံၤမ့ၢ်န့ၣ် ဘၣ်ဃးလၢတၢ်တဒုဒီး တၢ်တပျံၤဝဲဒၣ်ပှၤကူပှၤကညီဃဲၤဖိကွၢ်ဖိဘၣ်, အဃိန့ၣ်ဒီး ပကမ့ၢ်မၤလၢပကစၢ်ဂ့ၢ်ပကစၢ်ဘၣ်ပမၤတန့ၢ်ဘၣ်, အဃိန့ၣ် ပကလဲၤငါန့ၢ်သရၣ်တၢ်အူတၢ်ပီနီၤ လၢသဝီဟီၣ်ဃၢၤန့ၣ် ဘၣ်ဆၣ်သနာ်က့ဒီး မ့ၢ်သးကျိၣ်သးစ့တဂၤဒီး ဘၣ်ဒီးသးတၢ်တယၢၤဘၣ်, အဃိန့ၣ် အိၣ်ဒၣ်တဝီတဖျၢၣ်ဒီး ပှၤဟံၣ်အဂၤဖျၢၣ်ဒီး ပမၤစၢၤလိာ်သးဖဲန့ၣ် တဂၤလွံၢ်ဘးယဲၢ်ဘး တဂၤလွံၢ်ဘးယဲၢ်ဘး, သုဆိကမိၣ်ဆိကမးယဲလဲၣ်. မ့မ့ၢ်တဝီသးပှၢ်, ပှၢ်တဘျီန့ၣ် အဝဲသ့ၣ်ထုးလံနီၤ လၢက့အိၣ်စဲန့ၣ်မးနီၤ မၤအါတၢ်ဖဲန့ၣ်လွံၢ်ဘးယဲၢ်ဘး ကန့ၣ်တနီၤဒီးတဘးခံဘး, ဖဲန့ၣ်ခါနာ်က့သ့ၣ် တဲဝဲဒၣ်က့သ့ၣ်က့ပၢၤနာ်က့သ့ၣ် ပှၤသူဝဲဒၣ်ဒ်လီၤနၤနီၤ, ဖဲန့ၣ်ခါန့ၣ် က့ဒၣ်ဘိဒံး တဒ်သိးလၢက့ပယီၤန့ၣ်ခါခါအံၤဘၣ်, ပှၤသူဝဲဒၣ်နၤ က့ဒၣ်ဘိဒံးနၤ, ပှၤမၤန့ၣ်အိၣ်ဝဲတဘိၣ်ဖိယဲၢ်နၤကဲ, တၢ်တနၤညါဒီးမုၢ်ဟါလံနၤ, အဃိန့ၣ်မၤသ့မၤတဘၣ်လၢၤဘၣ် ဖိဒိၣ်သ့ၣ်ကၢ်လံၤသ့ၣ်, မုၢ်မ့ၢ်ဝါထီၣ်မးဒီး ပကကိးထီၣ်ပှၤဒူဖိထီဖိနီတဂၤခံဂၤ မ့ၢ်လဲၤဃုန့ၢ်နီၢ်သရၣ်တထံၣ်ဒီး, အဃိန့ၣ်သရၣ်ဝဲဒၣ်တဂၤ, ဖုတဂၤန့ၣ် ဘၣ်တၢ်ကိးမံၤလၢဖုပဲာ် ဖုပဲာ်, ပှၤဖုပဲာ်ဒီး မ့ၢ်ဘၣ်ဃးလၢမံၤဟူသၣ်ဖျါန့ၣ် ပှၤလၢယံၤလၢဘီန့ၣ် မံၤဟူသၣ်ဖျါယၤနၢ်ဖဲဆၢကတီၢ်ခါန့ၣ် မ့ၢ်ပှၤနၢ်ဟူဝဲတဂၤယၤသ့ၣ်ညါဘၣ်ဖုပဲာ်န့ၣ်နီၤ, တၢ်တဲဖုပဲာ်န့ၣ် ဘၣ်ဃးလၢလူၤဖီၣ်တၢ်တၢ်ယိၤတၢ်ပျဲၤ တဲပြဲၢ်တၢ်ဝံတၢ်နါ ပှၤကညီလၢလီၤတၢ်ယိၤလီၤဒၢး ဘၣ်ဃးလၢတၢ်တဂ့ၤတဝီသ့ၣ်တဖၣ်န့ၣ်ဒီး ဟးလူၤစ့ဝဲဒၣ်ဖးအါလံ, အဃိန့ၣ် နၢ်ဟူလၢမံၤသၣ်ဒီး ပှၤကစၢ်တဖၣ်န့ၣ်, ကဲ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 , တမံၤမ့ၢ်ဒီးတီၢ်ပြၢသးနီၤ, က့ၤလၢတဂၤကစၢ်ဟံၣ်တဂၤကစၢ်ဃီ, အဃိန့ၣ် မုၢ်ဘၣ်လံ နသုဒ်သုဖိသ့ၣ်မတၤဒီး ပျဲစံၣ်လီၤလၢကီၢ်လၢ်ဒ့တဂ့ၤ, သုမ့ၢ်ဘၣ်သးထီၣ်တၢ်လီၢ်ခံသ့ၣ်မတၤဒီး လဲၤမ့ၢ်လဲၤန့ၣ်လဲၤအဂၤမ့ၢ်အါ, ဟံၣ်တဖျၢၣ်န့ၣ်လဲၤဒီဒၢးသ့ၣ်ဝံၤလီၤ, တၢ်မုၢ်နၤတၢ်ခံးအရ့မုၢ်တဒိၣ်အလိၣ်စံၣ်လီၤဘၣ်, တၢ်အိၣ်သးကဲထီၣ်သးယဲဒီး မ့ၢ်ကဲသးမံၤပမၤတဘၣ်ဘၣ်, ယၤနကသ့ၣ်ယကဲတဝီသးပှၢ်ဒီး ယပျံၤယကသံယံာ်ဒီးတၢ် ပှၤအူလၢခိၣ်တဂၤ, တဂၤတဘျီန့ၣ် ပှၤတီၢ်ပြၢသးဒီးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီနၤ, ပှၤဖုအဲၣ်ထံနကသ့ၣ်က့ၤန့ၣ် ဟံၣ်ဃီယံလီၤနၤ, ကန့ၣ်ခါ 20 ဘျဲၣ်နကသ့ၣ် ပှၤသူၣ်က့သးပှၢ်က့ၤဒီးဝဲက့ၤလီၤ, ပှၤက့ၤက့ၤမံဝဲလၢဟံၣ်န့ၣ်နၤ, ဖုအဲၣ်ထံန့ၣ် ပှၤမံကျိၤလၢဆိကမိၣ်ဒီးသကိးခွါတဂၤန့ၣ် ပှၤမ့ၢ်သးသကိးခွါဒီး မ့ၢ်ကဘၣ်မၤက့ၤလဲၣ်နၤနၤ မၤတဘၣ်လၢၤဘၣ်, မုၢ်လၢ်ဒီး မုၢ်လၢ်လၢတၢ်အၢတၢ်သီတကဲထီၣ်ဘၣ်ဒီး ဘၣ်ဆၣ်တၢ်ကဲထီၣ်သးက့ၤလၢမၤက့ၤတဘၣ်လၢၤ, တဘျီဆိကမိၣ်ဆိကမိၣ်ဒီးမံကမၣ်ဘၣ်သးနၤ, မံ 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 မံဒၣ်န့ၣ် မုၢ်ဝါထီၣ်ယံလီၤနၤ, တုၤလၢမုၢ်ဝါထီၣ်လီၤနၤ ပှၤဒူဖိတဝီဖိသီၣ်ဒီးပလၢပလါလံနၤ, တဘျီန့ၣ် ပှၤဟဲအိၣ်ဖှိၣ်လံနၤ, တဝီသးပှၢ်န့ၣ် ဒိကျိၤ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  ပှၤဟဲအိၣ်ဖှိၣ်လံနၤ, ကဲ ဖိသၣ်လံၤသ့ၣ်ဧၢ, ဒ်သိးတဲသုမဟါကီးန့ၣ် သုတိၢ်နီၣ်ဘၣ်ဒံးဧါ ကဘၣ်လဲၤဃုသရၣ်န့ၣ်နီၤ, ကဲ မၤရ့ကလဲၤတဂၤလဲၣ် ပှၤတဘျီန့ၣ် မ့ၢ်ဖုအဲၣ်ထံန့ၣ် တဲယၤဘၣ်ဒံး ယကလဲၤယဲတဝဲ, ကဲဖိဒိၣ် မ့ၢ်လဲၤန့ၣ် ဟဲထီၣ်တၢ်မဲာ်ညါ, ပှၤလဲၤတဂၤလၢဂုၤဂၤမး, ဒီးသုနီၢ်ဒိၣ်သုသူၣ်က့သးပှၢ်သုတလဲၤနီတဂၤယၤ, ဖိဒံဖိသၣ်ဒီးလဲၤတဂၤလီၤဒီး ပျၢ်လီၤကဲန့ၣ်သ့ဝဲလဲၣ်, ကွၢ် မ့ၢ်ယကလဲၤတဂၤယဲတဝဲ တဝီသးပှၢ်ဒီးဖု, ခံဂၤသၢ ခဲလၢာ်ခဲဆ့န့ၣ် လဲၤလွံၢ်ဂၤဒီး ကဲ, ဒဲးထီၣ်သးလ့ဖးဒိၣ်တခိၣ်အံၤ လဲၤဖဲတဝီဖျၢၣ်န့ၣ် ဖဲန့ၣ် လူၤကးဝဲဒၣ်သရၣ်ဖုပဲာ်ဖုပဲာ်န့ၣ် အိၣ်ဖဲလဲၣ်, မံၤမ့ၢ်န့ၣ်လဲၤဖံးန့ၢ်အီၤ, အဃိန့ၣ် ဟဲက့ၤကွဲအီၤနီၤ တၢ်တဲအီၤ, ပှၤတဘျီန့ၣ် လွံၢ်ဂၤန့ၣ် ဒၢထီၣ်လၢန့ၣ် လွဲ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 နၤ, မ့ၢ်လွဲလၢခီၣ်ဒီးကဘၣ်လွဲဖးယံာ်က့နီၤ လဲၤလၢလ့ၣ်န့ၣ်မၤသးချဲကဲနၤ, အဝဲလွဲလွဲလွဲနၣ်ရံၣ် 10, 11 နၣ်ရံၣ်လီၤ လဲၤတုၤမးဖဲတဝီဖျၢၣ်နၤ လဲၤကးဝဲသရၣ်ဖုပဲာ်ဖုပဲာ်န့ၣ် ဟိၣ်ဖဲလဲၣ်, ပှၤနဲၣ်အီၤလၢညါလၢညါလီၤ လဲၤတုၤဝဲဖဲဖုပဲာ်နၤ, ပှၤဖုပဲာ်န့ၣ်ကသ့ၣ်ဒီး တၢ်တဲတၢ်ပှၤဖးဒိၣ်ဖိညါက့နၤ, ကျိဘၣ်ဒီးကျိမၤသ့အီၣ်သ့တစဲးဖိတမှဲးဖိနၤ, လဲၤတုၤဝဲဟံၣ်ခီၣ်ထံးန့ၣ် ပှၤအိၣ်လၢပနွဲၣ်ထူၣ်ဧါ တခိးထူၣ်ဧါ ပှၤခွဲပျီညါခွဲပျီခွဲကၠီလီၤနၤ, ပှၤတဘျီန့ၣ် အဝဲသ့ၣ်စံၣ်လီၤလံနၤ ကိးဝဲဖု, ဟၢဖုဧၢ, ဖုကိး မၤမနုၤလီၤဖု, မ့ၢ်နအိၣ်ဘှံးအိၣ်သါကလဲၣ် တၢ်တဲအီၤဖိဒိၣ်သ့ၣ်ကၢ်လံၤသ့ၣ် တၢ်တဲအီၤဖုလံၤသ့ၣ် ပှၤဒီးတၢ်ကိၢ်တၢ်ကဲယဲဒ်ဆံး, မ့ၢ်နအိၣ်ဘှံးအိၣ်သါအိၣ်ကသုၣ်ကသီယဲလီၤ လီၤဘၣ်မ့မ့ၢ်အီၤဒၣ်ဟဲထီၣ်ဟံၣ်ပူၤသ့ဖုဒီး, ယထီၣ်ကိးတဲထီၣ်တၢ်ယဲန့ၣ် စ့ပျ့ဝဲလဲၣ် ကဲဟဲထီၣ်, တ တဘျီန့ၣ် အဝဲသ့ၣ်တဖၣ်န့ၣ် လဲၤထီၣ်ဟံၣ်ပူၤန့ၣ် ကလီၤတၢ်တဲအီၤ ဖိဒိၣ်သ့ၣ် ကၢ်လံၤသ့ၣ် ဖုလံၤ တၢ်နသုအိၣ်ဒီးဒူသဝီဖဲလဲၣ် ဖုတဲ တၢ်ဘၣ်ထံၣ်ဘၣ်န့ၣ် မ့ၢ်သုမဲာ်သူမဲာ်သၣ်နီတဘျီန့ၣ် မ့ၢ်သုမဲာ်သီနါသီမးဘၢဘှဲး နအိၣ်တၢ်လီၢ်ဃၣ်ဃၢၤဟါ န့ၣ်ဖုဧၢ တဲဝဲဒၣ် ပအိၣ်တၢ်သဝီလၢန့ၣ်လၢန့ၣ်လၢန့ၣ် တၢ်တဲ သဝီဖိလီၤ ပသဝီတဖျၢၣ်န့ၣ် တဒိၣ်သးသဝီဖဲအံၤဘၣ် တၢ်တဲ တၢ်နသုဘၣ်ဟဲဖးယံာ်မၢဒၣ် နမ့ၢ်ဟဲလၢခီၣ်ဒီးဘၣ်တဒီနံၤညါမးတၢ် ဘၣ်လၢန့ၣ် တၢ်တဲအီၤဖါတံၢ်ဧၢ ဖုဧၢ တဲဝဲ ဒီးဖုလံၤ ဒီးမံၤမ့ၢ်သုအီၣ်မ့ၤအီထံဝံၤလၢဖုတဲ ပအီၣ်မ့ၤအီထံန့ၣ် အရ့တဒိၣ်ဘၣ်ဖုတဲဝဲဒၣ် ဒီးအရ့တဒိၣ်ဒီး မ့ၢ်နသုဟဲလၢပအီၣ်မ့ၤတၢ်ဒ်တၢ်ဂ့ၢ်တၢ်ကျိၤလီၤဆီလဲၣ်ဖုတဲ ကဲတဲပၠးဖုဒု တဘျီန့ၣ် အဝဲသ့ၣ်တဖၣ်န့ၣ် တဲပၠးဝဲတၢ်ဂ့ၢ်တၢ်ကျိၤန့ၣ် တီဘၣ်တီတီဘၣ်တီ အါလါတၢ်ဖုလံ ဒီးသုလိၣ်ကိၢ်မးလဲၣ် ကဲကဲကဲ မ့ၢ်တဘၣ်နီတမံၤဘၣ် မံၤမ့ၢ်ဒီးဖုဒုတမၤယံာ်မၤနီၢ်သးလၢၤဘၣ်နီၤ သုကအိၣ်ဘှံးအိၣ်သါဒံးတၢ်တဲအီၤ အိၣ်ဘှံးအိၣ်သါညီလၢၤဘၣ် ဖုတဲဝဲ ပဟဲလၢလ့ၣ်ဒီးတမ့ၢ်ဟဲလၢခီၣ်ဘၣ်ယဲ ဂ့ၤလံမ့ၢ်အိၣ်ခိးကၠိဖိနီၤ ဖုက့ၤထုးထီၣ်ဝဲဒၣ်တၢ်ဖိတၢ်လံၤစဲးဖိ န့ၣ် တဘျီန့ၣ် ဖုန့ၣ်နီၤ က့ၤဝဲန့ၣ်ဖဲဒဲးကိာ်ပူၤန့ၣ် က့ၤက့ၤတဲာ်ထီၣ်ကတီၤထီၣ်မတၤဒ်လဲၣ်နီၤ တၢ်ဖိတၢ်လံၤလၢအရ့ဒိၣ်ရ့ဒိၣ်န့ၣ်သ့ ဝဲဒီးဖဲထၢဝါနၢ်တဖျၢၣ်ဝဲန့ၣ်ဃဲနီၤ ဟဲထီၣ်ဖဲတိၤခိၣ်လီၤဘါလီၤဝဲဖၠါစ့ခိၣ်န့ၣ်တဖျၢၣ်လီၤ ကဲဖုလံ ဖျီတခီတၢ်တဲအီၤ က့ၤတခီ မၤယံာ်ယံာ်ဒ် မၤသ့ဘၣ်တၢ်ဝဲတၢ်ဂ့ၢ်တၢ်သ့ၣ်တဖၣ်န့ၣ် ထုးတၢ်ဆၢကတီၢ်တသ့ဘၣ် တဘျီန့ၣ် အဝဲသ့ၣ်ဒၢးလၢလံဒီး ဟဲက့ၤနၤ ဟဲက့ၤ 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 မုၢ်ဘၣ်လီၤဖဲန့ၣ် 3 နၣ်ရံၣ် 4 နၣ်ရံၣ်ဒီး တုၤလီၤဖဲသဝီပူၤနၤ တုၤလီၤဖဲသဝီပူၤတဘျီန့ၣ်န့ၣ် နပှၢ်ဒီးပဟဲက့ၤတုၤဖဲသဝီသးပှၢ်ဟံၣ်ခီၣ်ထံးန့ၣ် ပှၤတမှံၤတပျီၤလၢသူၣ်က့သးပှၢ်အိၣ်ဖဲသဝီသးပှၢ်ဟံၣ်ခီၣ်န့ၣ် ဟံၣ်ပူၤန့ၣ် အိၣ်ဖဲန့ၣ်လွံၢ်ဂၤယဲၢ်ဂၤယဲၢ်နၤ ကဲနၤတသဝီသးပှၢ်ဧၢ ဖုဖးဒိၣ်ဟဲတုၤလံဧါ အဟဲတုၤလံဧါ ဟဲဖုဖုဖုတဝဲ ဟဲထီၣ်ဟဲထီၣ်တဝဲ ဖုန့ၣ်လဲၤထီၣ်လံနီၤ ဖုန့ၣ်တဝဲကူတၢ်ဝါသီတၢ်ဝါယံလီၤနီၤ မ့ၢ်ဘၣ်ဃးလၢဟးလူၤမၤဝဲဒၣ်တဲပြၢသ့ၣ်မး မၤကူတၢ်ဝါသီတၢ်ဝါနီၤ ပှၤကညီလၢညါ သူၣ်က့သးပှၢ်လၢညါန့ၣ် တၢ်တဲဝဲဒၣ်အဝဲဘိၣ်ခိၣ်ဘိၣ်နီၤ ခိၣ်သၣ်ဃံဆီန့ၣ် ခိၣ်သၣ်ဃံထီန့ၣ် ဘိၣ်ထီၣ်ဖဲ အဝဲဒၣ်ခိၣ်တဒိပှၢ်န့ၣ်တဘိၣ် ဒ်သိးဝဲဒၣ်ပှၤဖုယိၤသ့ၣ်စတဲန့ၣ် တၢ်န့ၣ်လဲၤသးယဲန့ၣ် ဖုန့ၣ် တၢ်တဲဝဲလံာ်ဝဲဒၣ်ဖဲမီၢ်သံတဘိနီၤ ဖဲနၤန့ၣ်တဘိနီၤ ကိးယုၢ်ဘိလိၤန့ၣ်ဃဲနီၤ ပှၤထံၣ်နီၤ ပှၤမၤကဆှဲကဆှီန့ၣ်လီၢ်လီၢ်န့ၣ် နပှၤပျဲအီၤတဘှံးတၢ်ယါလံနီၤ ကဲ တၢ်တဲအီၤတဝီသးပှၢ် ဖုလံ ဖိဒိၣ် ဒီးတၢ်နမၢလီၤဖါတံၢ်ဒီး နၢ်ဟူလၢတၢ်ဂ့ၢ်တၢ်ကျိၤဝဲဒီး ပှၤ နကဲတဲအါထီၣ်နီတစဲးကသ့ဒီးယၤ ဘျီန့ၣ် ပှၤတဲပၠးတီဘၣ်တီတီဘၣ်တီနီၤ မ့မ့ၢ်လၢဝဲဒၣ်စီၤဖုအထံန့ၣ် တဲပၠးတဲပၠးတဲပၠးတုၤလၢခီၣ်ထံးတုၤလၢကတၢၢ်နၤ ကနၣ်ထံအီၤဃဲဃဲ တမံၤတမံၤဒီး တၢ်တဲအီၤ ဖိဒိၣ်သ့ၣ် ကၢ်လံၤသ့ၣ် ဖုလံၤသ့ၣ်ဧၢ, သုတဘၣ်လိၣ်ပျံၤအီၤတဂ့ၤနီၤ, ဖုဟဲမ့ၢ်တုၤန့ၣ်ဘၣ်လီၤတၢ်တဲအီၤ, ဖုန့ၣ်စ့န့ၢ်သုခဲလၢာ်လီၤ, တၢ်လၢညါမးသးတိၢ်အါဒိၣ်န့ၣ်ဒံး တၢ်ဂ့ၢ်ကီတအိၣ်ဘၣ်. ကဲ တမံၤတမံၤဂ့ၤန့ၣ် ဘၣ်ကဘၣ်စးထီၣ်ဘၣ် ဘၣ်ကတဲာ်ကတီၤဘၣ်တၢ်ဖိတၢ်လံၤလီၤ တၢ်တဲအီၤ. ဒီးတဝီသးပှၢ်ဒီးပှၤဒူဖိတဝီဖိဟံၣ်ပူၤသ့ၣ်တဖၣ်န့ၣ်ဒီး တၢ်တဲအီၤဖု ဘၣ်ကတဲာ်ကတီၤဘၣ် ဘၣ်ဃးမနုၤဒုးတၢ်ဖိတၢ်လံၤအိၣ်လဲၣ် ကဲတဲပၠးတထံၣ်, မ့ၢ်လီၤဘၣ်လီၤဒီးမနုၤလဲၣ် နတဲပၠးသးတဲဝဲဒၣ်. ကဲ တမံၤမံၤဂ့ၤန့ၣ် ပကဖျဲလီၤဆိဘၣ်စၢၤ, တၢ်တနၤညါဖဲတဝီခၢၣ်သးဖဲပျီဝဲဒၣ်ဖဲတဝီခၢၣ်သးန့ၣ် မၤသးအိၣ်လီၤတၢ်လီၢ်လီၤပျီဖဲန့ၣ် ကနဲသးဝဲဒၣ်ဆ့လိာ်ကွဲတက့ၢ်ဝဲယဲၢ်ဂၤသ့နီၤ တၢ်န့ၣ်နီၤ. တဝီသးပှၢ်ကဲဖဲနဟံၣ်မဲာ်ညါတၢ်ပျီပူၤန့ၣ်တက့ၢ်န့ၣ်, အဃိန့ၣ်နီၤ မၤသံန့ၢ်သးထိၣ်ဒ့ၣ်ဧါ ဆီဒ့ၣ်ဧါ နီတဘ့ၣ်ခံဘ့ၣ်နီၤ, မၤသံမ့ၢ်ဝံၤန့ၣ် အသွံၣ်အထံန့ၣ် လူဖဲတၢ်တခွ့တခီၣ်ဖဲတၢ်ခိၣ်တၢ်ဃၢၤဖဲန့ၣ်, မ့ၢ်လၢဆီကၠိၣ်ထိၣ်ဒ့ၣ်ကၠိၣ်န့ၣ် ပာ်ဖဲတၢ်ခၢၣ်သးန့ၣ် ပကဒီးကအဲၣ်အီၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အသွံၣ်ကၠိမ့ၢ်နၢဘၣ်ဒီး တၢ်တဒုန့ၣ် ကဘၣ်ဟဲအီၣ်တၢ်တၢ်လီၤ တၢ်တဲအီၤ. ဒီးဖုကန့ၣ်လၢ ကန့ၣ်ဘၣ်လီၤ, တုၤလၢမ့ၢ်ဟဲတဘျီန့ၣ် ဖုကွၢ်ကျဲၤဘၣ်လီၤ တၢ်တဲအီၤ သုတဘၣ်လိၣ်သူၣ်ကိၢ်သးဂီၤတဂ့ၤ, ဖုအိၣ်ဒီတဂၤညါ, ဒီးပှၤဒူဖိတဝီဖိနၢ်ဟူန့ၣ် တၢ်ဘၣ်မနုၤဃိလၢညါဖုတဂၤသ့ၣ်အမံၤဟူသၣ်ဖျါယံလီၤဒီး ဘၣ်ဃးလၢတၢ်ဝံတၢ်နါတကပၤဒ်န့ၣ်, ပှၤနၢ်ဟူတၢ်ကတိၤယဲလီၤန့ၣ် သူၣ်ကလၢၤသးကလၢၤယဲလီၤနၤ, ဒီးတၢ်တဲအီၤဘၣ်နီတမံၤဝဲလၢဖုတဝဲ, မ့ၢ်တၢ်န့ၣ်ပာ်ဃုနၢ်ပြးလီၤ. ဘျီဒီး မ့ၢ်လၢဖုတၢ်တဲအီၤကဲ ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢဖိဒံဖိသၣ်မုၣ်လံၤမုၣ်ပှၢ်သ့ၣ်တဖၣ်န့ၣ်ဒီး မ့ၢ်စံၣ်လီၤလၢကီၢ်လီၤဒ့တဂ့ၤအီၤ, ခုခုန့ၣ် မ့ၢ်ဟဲကဲထီၣ်သးဖုတလံၤတပျၢ်ဘၣ်ဖုးမး ဘၣ်သ့ၣ်သ့ၣ်န့ၣ်, မ့ၢ်ဟဲကဲထီၣ်ဖုတလံၤတပျၢ်ဘၣ်ဖုးဒီး ပမၤစၢၤဒုတတကုၤကိးဂၤဒဲးဘၣ်, ဘၣ်မနုၤလဲၣ်ပှၤကညီဂၤအါ, အဃိန့ၣ် ဝံသးစူၤ မ့ၢ်ဘၣ်ဃးလၢဖိဒံဖိသၣ် မုၣ်လံၤမုၣ်ပှၢ်သူၣ်က့သးပှၢ်သ့ၣ်တဖၣ်ဒီး အိၣ်လၢတၢ်ချၢ, အိၣ်လၢဟံၣ်ပူၤန့ၣ် မ့ၢ်လၢပှၤဂုၤပှၤသ့ၣ်မၤမ့ၢ်တဘူၣ်အီၤဒီးတဘၣ်နီတမံၤဘၣ်, ဒီးဒူဖိတဝီဖိလၢသူၣ်ဒူသးဒူဒီး ခိးကွၢ်ခူသူၣ်ခူလံာ်နီၢ်ဂၤဖဲန့ၣ် နီၢ်နွံအဃိးဂၤတဆံတၢ်တဲအီၤ, တမီတဝီသးပှၢ်ဖျဲလီၤလံ, ဖျဲလီၤဝဲသ့ၣ်န့ၣ် အိၣ်ကဘၣ်အိၣ်ဘၣ်က့ၤမုၢ်လီၤမုၢ်, ခဲန့ၣ် 8 နၣ်ရံၣ်ဘျီဒီး အဝဲပှၤပျဲအီၣ်ဝဲဒၣ်ဖုန့ၣ် မ့ၢ်ထံဖိ မ့ၢ်ဖိထံဖိလံ, ပှၤဘၣ်မၤန့ၢ်ကသူအဘီၣ်ဆီညါလၢကသူဝံၤဝံၤသ့ အီၣ်မ့ၤအီထံဝံၤန့ၣ် အိၣ်ခိးမုၢ်ဘၣ်လီၤလံ, နဘီယဲၢ်, ဘီယဲၢ်ဘီယဲၢ်ကဲ, တဘျီန့ၣ် အဝဲသ့ၣ်န့ၣ် ကတဲာ်ကတီၤတဝီသးပှၢ်န့ၣ် ထုးထီၣ်ဆီဖဲန့ၣ် ခံဘ့ၣ်ဧါသၢဘ့ၣ်နီၤနီၤ, ဒီးအဝဲဒၣ်ဒီးထိၣ်ဒ့ၣ်ဖဲန့ၣ်တဘ့ၣ် ပှၤအဝဲသ့ၣ်ခိးလံနီၤ ပုၢ်န့ၣ်ဖဲကၠိပူၤန့ၣ်ဃဲနီၤ မၤပာ်ဝဲဒၣ်တကမၤသံဝဲဒံးဘၣ်, ခီခီခီကၠိန့ၣ်မုၢ်ဟါတုၤဖဲန့ၣ် 7 နၣ်ရံၣ် 8 နၣ်ရံၣ်လံနီၤ, 7 နၣ်ရံၣ် 8 နၣ်ရံၣ်တဘျီန့ၣ် ပှၤလါဟဲထီၣ်ထီထီၣ်လံနီၤ ကပီၤလီၤဖဲန့ၣ် ခံခံကပီၤပီၤ, ခံခံကပီၤပီၤနီၤ, တၢ်အၢမ့ၢ်လၢဘၢတထံၣ်ထံၣ်အီၤဒီး အိၣ်မးခံယုၢ်ယဲန့ၣ်တၢ်နီၤ တၢ်မၤတၢ်အၢမ့ၢ်တလၢဘၢမၤဝဲ ခံခံကပီၤပီၤ ခံပီၤတၢ်လါတပှဲၤယဲၢ်ဒူၣ်တယုၢ်ဘၣ်ဒီး, အဃိန့ၣ် ဖျါဝဲဖဲန့ၣ် ပံၣ်လ့ပံၣ်လ့န့ၣ်နီၤ. ကဲ တၢ်တဲအီၤဖု ဖုသးပှၢ်န့ၣ် တၢ်တဲအီၤနီၤ ဖုပဲာ်န့ၣ် တၢ်တဲအီၤ ကဲဖိသလံၤသ့ၣ်ဧၢ, ကဲမၤသံဆီန့ၣ်လံနီၤ. ပှၤကိးဆီကိးညါ ပြၤနီၤ, ပှၤကိးဆီကိးန့ၣ်နီၤ ထိၣ်ဒ့ၣ်ကိးဆီကိးညါ ပှၤသီညါ ဖးဖးဖး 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 ပှၤတပျၢၤဝဲဒၣ်န့ၣ်နီၤ. ပှၤလူလီၤဝဲအသွံၣ်ဖဲန့ၣ် ဖဲတၢ်ကတီၢ်သ့န့ၣ် ဂီၤတလၢ်ပာ်နီၤ. ဖဲမ့ၢ်ဘၣ်ဃးလၢဆီကၠိၣ်ထိၣ်ဒ့ၣ်ကၠိၣ်န့ၣ် ပှၤပာ်လီၤဖဲတၢ်ခီၣ်ထံးန့ၣ်. တဘျီဖိန့ၣ် ပှၤဒူဖိတဝီဖိန့ၣ်နီၤ ကၠီထီၣ်နီၣ်လဲၤနီၣ်တီၢ်ဧါ မ့ၢ်ပှၤတူၢ်ဧါ ဒီးဃ့ဒီးကွၢ်ဒီးဘီကဆှၢန့ၣ် အိၣ်လၢဟံၣ်ပူၤန့ၣ် တနီၤနီၤန့ၣ် ကွၢ်ကၠိလီၤတၢ်ဃဲ ဃဲအိၣ်ကစု ကစုကစုလီၤ. ပှၤအိၣ်ယံာ်မးတနီၤနီၤန့ၣ် တနီၤနီၤလၢဟံၣ်အိၣ်ဘိဆီဒီး အိၣ်တဘူၣ်ဧါ မၤလၢတၢ်ကတီၢ်ထံးလံန့ၣ်တဖျၢၣ်ဒီး မၤဝဲယံၤလီၤ အိၣ်ဘူးအိၣ်တဘူၣ်ယံၤဘၣ် တၢ်တၢ်ပျံၤတၢ်ဖုးဝဲ ဝဲနီၤ. မ့မ့ၢ်လၢဖုသးပှၢ်န့ၣ် တၢ်ဒၣ်ဖဲတၢ်ခိၣ်တၢ်ဃၢၤန့ၣ် အိၣ်ဒၣ်ဖဲန့ၣ် သ့ၣ်ဖဲန့ၣ်တခိၣ်ယံၤနီၤ တဘူးတယံၤတၢ်ပျီဖဲန့ၣ်တက့ၢ်န့ၣ်ဘၣ်. တဘျီန့ၣ် ဖုသးပှၢ်န့ၣ် လဲၤအိၣ်ခိးဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးဃဲနီၤ ပှၤဂုၤပှၤဂၤဒ်အိၣ်ဖးယံာ်ဆံ ဖုသးပှၢ်န့ၣ်အိၣ်တဂၤလီၤ. ဘၣ်မနုၤဖုသးပှၢ်နၤလီၤသးဘူးယံၤလီၤဒီး ဘၣ်ဝဲတၢ်တခါဒ်သးမၤနၢၤပှၤလီၤတံၢ်ဒ် ကစၢ်ဆိကမိၣ်ဝဲယန့ၣ်ယံၤလီၤ. ပှၤဒူဖိတဝီဖိသ့ၣ်မတၤဒီး ဖုသးပှၢ်အိၣ်ဘူးဒီးမၤသးဝဲသူၣ်ကလၢၤသးကလၢၤတစဲးဖိ ခံမံၤတမံၤ ဖုသးပှၢ်ဟဲမၤစၢၤတၢ် ဖုသးပှၢ်မံၤဟူသၣ်ဖျါဒီး ပှၤခိးလံနီၤ. မ့မ့ၢ်လၢဖုအထံန့ၣ် ခိးလၢပှၤဒူဖိတဝီဖိကျါန့ၣ် တဘူးတယံၤတဘူးတယံၤနီၤ. ပှၤဝဲန့ၣ်ခိး ခိး ခိးခိး ပှၤနီၤ ခိးနီၤကဘၣ်ဒီးပှဲၤနၣ်ရံၣ်ပှဲၤနၣ်ဖီလၢတသ့ၣ်ညါဘၣ်နီၤ ကဘၣ်ဒီးလၢ 11 နၣ်ရံၣ်ဘျဲၣ်ဘျဲၣ်နၤဧၢနီၤ. 11 နၣ်ရံၣ်ဘျဲၣ်ဘျဲၣ်န့ၣ် ပှၤထွံၣ်မီၤတၢ်လၢ ဝဲ ဝဲ ပှၤဖုန့ၣ်သ့ၣ်ညါလံနီၤ တၢ်တဒုန့ၣ်ဒုးကဘၣ်ဟဲလီၤတံၢ်လံနီၤ ဖုန့ၣ်စံၣ်ခူသူၣ်ဃဲးဃဲးလီၤ မၤန့ၣ်ဖဲန့ၣ်တပှၤဖဲန့ၣ်တစဲးဖိ ပှၤနီၤခိးန့ၣ်တၢ်ဟဲဘူးထီၣ် ဟဲညါကျိ ပှၤဟဲစံၣ်ပှၤန့ၣ်ဟးခိၣ်န့ၣ်သီညါ ဖူဖး ဖူဖး ဖူဖးနီၤ ပှၤတၢ်န့ၣ်နၢဘၣ်ဝဲတၢ်သွံၣ်ကၠိနီၤ ဒီးကအဲၣ်ဝဲလံဒီး ပှၤနီၤကွၢ်ဝဲတၢ်ခိၣ်တၢ်ဃၢၤထံၣ်ဒီးပှၤကူပှၤကညီတအိၣ်ယံၤဘၣ်နီၤ အဝဲဟဲစံၣ်မၤတူ တူ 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 တအုဝဲတၢ်ခၢၣ်သးန့ၣ်နီၤ အဝဲဖီတလဲၤဝဲဒၣ်ထိၣ်ဖိဆီဖိသ့ၣ်တဖၣ်န့ၣ် အီၣ်သံသိဝဲညါန့ၣ် ဒ်သိးပှၤသၣ်ဝံၤလီၤဘဲ ပှၤတအီၣ်ဘၣ်ဝဲတအီၣ်ဘၣ်ဝဲလီၤဒိသၣ်ဝံၤန့ၣ်သ့ ဝ့ၢ်ပှၤဒူဖိတဝီဖိကွၢ်လၢဝံၤန့ၣ် နတနီၤနီၤလဲၤပျံၤဝဲန့ၣ်ကသါမးတဘူၣ်ဘၣ် ကွၢ်တၢ်ယၢ်ဟီ လၢ ကၠီကျီဘၣ်ဧၢ တၢ်တဒုအီၣ်တၢ်လီၤပျံၤအီၤလၢ ဟ့ၣ်အံၤ အိၣ်ဘူးဘူးအိၣ်ဘူးဘၣ် တၢ်လီၤပျံၤတၢ်မး ဖုသးပှၢ်န့ၣ်ကွၢ်ဃဲနီၤ ဖုသးပှၢ်န့ၣ်ကမူ ကမူကမူဆိကမိၣ်သး နၤဒ်နဘျးဒီးတၢ်ဒီကအဲၣ်လံနၤဧၢ ဖုသးပှၢ်န့ၣ်ထုးထီၣ်ဝဲဒၣ် အနီၣ်လဲၤဖဲန့ၣ်တဘိနၤဧၢ အဂ့ၢ်န့ၣ်နီၤ အဂ့ၢ်လၢတၢ်အူတၢ်ပီဝဲဆးလၢအ့ၣ်ကွဲးယံလီၤ ဖုသးပှၢ်န့ၣ်လဲၤထီၣ်ဖြီ ဖြီ ဖြီနီၤ ဟဲ တၢ်ယီၤဖုပှၢ် ပတုာ်ဂ့ၤ ခဲန့ၣ်မးလံ အီၣ်ပှဲၤန့ၣ်မးလံ ပှၤတၢ်တဒုန့ၣ်ဖုမၤဆၢဖုဒီး အဝဲဃၣ်လီၤလီၢ်က့ၤ တီဝဲလၢဖုသးပှၢ်တဂၤန့ၣ် တၢ်သီတၢ်ဝါကူတၢ်ဝါ လၢဒၣ်ဖဲမီၢ်သံဖဲန့ၣ်ဘိနၤ ပှၤ ဖုသးပှၢ်န့ၣ်ဝဲရိးတၢ်အူတၢ်ပီနံၤနူ ဆိကမိၣ်တိၢ်ဆိကမိၣ်လၢကန့ၣ်နၤ ပှၤရိးဖဲန့ၣ်တဖျၢၣ်ဖိတဝံၤလၢ နဲၣ်လီၤဝဲဒၣ်တၢ်ယိၤတဒုန့ၣ် တၢ်ယိၤဒုန့ၣ်ကွၢ်ထီၣ်ဝဲဒၣ်အပှၤ ပှၤတဂၤဒ်တမ့ၢ်လၢပှၤကလီကလါယံၤဘၣ်နီၤ ကဘၣ်လၢပှၤတၢ်အူတၢ်ပီအိၣ်လီၤသု ဖုသးပှၢ်န့ၣ်ကွၢ်ဟဲ ကံၣ်နီၣ်ကရ့နီၤ တၢ်တနၤညါဒု နမၤတၢထီၣ်တၢလီၤ နမၤကိၢ်ဘၣ်ဂီၤဘၣ်ကိၢ်ဘၣ်ဂီၤလၢပှၤဒူဖိတဝီဖိ အဃိန့ၣ် ပှၤဒူဖိတဝီဖိဒု အိၣ်လၢတၢ်ပျံၤတၢ်ဖုးဒု အိၣ်တသ့အိၣ်တဘၣ်ဘၣ် လဲၤဃ့တၢ်မၤစၢၤ ယနၢ်ဟူလၢတၢ်ကဲထီၣ်သးယအိၣ်တသ့ဘၣ် ယကဘၣ်ဟဲစ့နၤလီၤ တၢ်တဲအီၤ ပှၤတၢ်တဒုန့ၣ်ကွၢ်ဒီးဒ်န့ၣ် ပှၤဖုအထံသကိးန့ၣ်ကွၢ်ဒီးဘၣ်ပျံၤတၢ်ကဒၢကဒၢယဲန့ၣ် တကၠိဖိန့ၣ် ပှၤအီၣ်တၢ်လၢာ်တလၢာ်တယၤတပၣ်မး တကၢထီၣ်က့ၤလၢကစံးလၢကစံးန့ၣ်နီၤ ဖုန့ၣ်လၢဖျဲညါ ဖၠူ လၢဘၣ်တတီချၢဃံန့ၣ် တၢ်တဲဖျိမးဘၣ်န့ၣ် ပှၤ ဘၣ်ဒီးအနီၣ်လဲၤတဘိ တၢ်အူတၢ်ပီဆိယဲ လီၤဃံညါပြိန့ၣ် ဘၣ်လီၤဃံန့ၣ် ဖူန့ၣ် ပှၤဟီၣ်ခိၣ်ခုၣ်မးလွံၢ် ပှၤကိးပသူလံနီၤ ပှၤအိၣ်လၢဟံၣ်ပူၤန့ၣ် ပှၤဟဲလၢမၤစၢၤဖုန့ၣ်တဘူၣ် တဘျီန့ၣ် ဖုန့ၣ်လဲၤလီၤန့ၣ် ဖုန့ၣ်လဲၤလီၤဖြီဖြီလၢဘိန့ၣ် ဖုန့ၣ်ဖဲညါ ပှၤကိးပသူလံ ဖုန့ၣ်ဖျဲးဒီးဖျဲး ဖျဲးလၢဖျဲးလၢ ကိးပသူ ကိးပသူယၤဖဲန့ၣ် ကလုၢ်မ့ၢ်ခံကထၢ သၢကထၢန့ၣ် ဖုကွၢ်လီၤ ဟီလီၤ နသ့ၣ်ညါဘၣ်လံဧါ တဘျီညါဒ်ယၤန့ၣ် ပှၤကိးယၤလၢဖုပဲာ်ဖုပဲာ်လီၤ နဝဲဒၣ်ဒ် နကဲဒၣ်တၢ်ယိၤမုၢ်ဆ့ၣ်မုၢ်ဂီၤသ့ၣ်တဖၣ်ဒ် နတဘၣ်လိၣ်ဟဲစးပၠးလၢယၤဒ်တဂ့ၤ လၢညါန့ၣ် ယတိၢ်တၢ်အၢအၢသီသီဒိၣ်န့ၢ်နၤဒ် ပှၤတယါယလၢန့ၣ် တၢ်ဘၣ်ဒိဖးနးလံ နတၢ်တဒုန့ၣ် ပှၤတၢ်တဒုနီၢ်ကသ့ၣ် ပှၤလၢသတူၢ်ကလာ်န့ၣ် အဝဲရိးတၢ်အူတၢ်ပီယလီၤ ဖဲအသကိးတဂၤန့ၣ် ဘၣ်မနုၤလၢအိၣ်မူဒံးခါန့ၣ် တၢ်လၢတၢ်ယိၤတၢ်ပျဲၤဟဲကဲထီၣ်သးလၢတၢ်အူတၢ်ပီဒ်န့ၣ်တကလုာ်န့ၣ် တၢ်တဲမးသး အဝဲကၠိဆူလီၤဆီတစဲးဖိ ခီဖျိအဝဲရိးတၢ်အူတၢ်ပီဘၣ်ယလီၤဒ်ဧါ ပှၤ တဘျီန့ၣ် အဝဲရိးတၢ်အူတၢ်ပီနံၤနူ နံၤနူ နံၤနူန့ၣ် အဝဲအူလီၤဝဲစုလီၤန့ၣ် အူလီၤဝဲစုခံခီယၢ်ပာ်န့ၣ်ထံထံ အခီၣ်လိၤန့ၣ်ထံထံနၤဧၢ တကၠိဖိန့ၣ်ဂဲၤထီၣ်ညါရီၤနၤ ဖုန့ၣ်ကၠီထံမၤသးယဲန့ၣ် နကဂဲၤထၢၣ်နၤ ဖုန့ၣ်တယါဒီးအဂ့ၤလၢဘၣ်ဘၣ်န့ၣ် ဖျဲညါဆွံ ဆွံ ဆွံ ကွၢ်တၢ်ကွၢ်ဟိမးအိၣ်မးဟ့ယိာ်လီၤနၤ တၢ်န့ၣ်တဘၣ်တၢ်နီတမံၤမံၤလၢၤဘၣ်. အတၢ်န့ၣ်လီၤဂာ်ဒ်ဒီးနီၣ်က့တဘိမုၢ်ဆ့ၣ်မုၢ်ဂီၤလီၤနၤ တၢ်တဘၣ်ဃးလၢအကၠိကမီၤဒုတအိၣ်လၢၤဘၣ် တၢ်န့ၣ်ကဲထီၣ်က့ၤသးယဲနၤ. ဝံသးကွၢ်ဟါ, အ့ဟ့ မတၤဒုကဲထီၣ်သးတခါလဲၣ်ဟါ, တၢ်ဝဲဒုတမ့ၢ်ဘၣ်တမ့ၢ်ဘၣ်တမ့ၢ်ဘၣ်. ယပျံၤနၤန့ၣ် တၢ်တဆါဘၣ်နီၤ. ပှၤတၢ်ဒုန့ၣ်ကွၢ် နၤသံနအီပီမးတဘၢဘၢန့ၣ်ဧါ, နကဲထီၣ်သရၣ်တၢ်အူတၢ်ပီဒီး နကဲဝံၤတၢ်မံၤကန့ၣ်ဧါ. တၢ်လၢတၢ်အူတၢ်ပီဒ်ဒ့ကလုာ်န့ၣ် နဘံထီၣ်သ့ဒ် ပှၤဃဲလီၤဝဲသ့အိၣ်လီၤ. အဃိန့ၣ် သးမၤတၢ်ခါန့ၣ် သးမၤပျၢ်က့ၤဝဲနတၢ်အူတၢ်ပီတခါန့ၣ် နငီငါအီပီသံမးတဘၢဘၢန့ၣ်ကလဲၣ်ဟါ. လၢတၢ်အဲၣ်ဒိးတၢ်ဘၣ်ဘၣ်န့ၣ် နဖးပျဲၢ်ဒဲညါဖုသးပှၢ်မဲာ်သၣ်န့ၣ် ဖးန့ၣ် ပှၤပနုာ်လီၤနၤဖဲန့ၣ် ယဲၢ်ဘိန့ၣ် ဖျီမးဝူထူ ဘၣ်သ့ၣ်ခိၣ်န့ၣ် ပာ်ဃုာ်နီၤ ဖုသးပှၢ်န့ၣ် ပှၤလၢအသးပှၢ်ယဲန့ၣ် ပှၤလိာ်က့မးယဲန့ၣ် နကွၢ်ဒီးဟ့ဒီး နနကဲဒီးတၢ်ယိၤတၢ်ပျဲၤဒ်လဲၣ်တကလုာ်လဲၣ်ဟါ, နရိးတၢ်အူတၢ်ပီဘၣ်ယဲမး, နီၢ်တၢ်ဒုးန့ၣ်ဟဲဘူးလီၤဘျီ နထံၣ်ဆံးယၤတမ့ၢ်ယၤ, တၢ်အူတၢ်ပီလီၤဒုး, တၢ်အူတၢ်ပီဒုး ဝဲသးဟဲကဲထီၣ်သး တၢ်အူတၢ်ပီဒီးဘၣ်လီၤသရိာ်တဘၣ် ဝဲနဖုဂီၢ်န့ၣ် နတချုးတၢ်ဒီး ပှၤနတဘျီန့ၣ် အဝဲယီၢ်တံၢ်မ့ၢ်န့ၣ် ကၠီဒီးဖုနၤ ဖုန့ၣ်ထီၣ်ဝဲဖုသးန့ၣ် ပှၤန့ၣ် ပီပီပီနၤ ပီကိးဃ့ဒီးဖုန့ၣ် ပီဂူၤန့ၣ် ဖုန့ၣ် ဖုန့ၣ် ပှၤညါအူဖီဂူၤန့ၣ် ပှၤနဖုဂီၢ်န့ၣ် နလိၤဒ်ပှၢ်မီၤတခိၣ်တနံၣ်လၢၤဘၣ် နလၢအုၣ်လၢအုၣ်လၢဘၣ်ဒိလံ နပှၤကိးလီၤမးလၢသွံၣ်န့ၣ် ကိးလီၤမးသွံၣ်န့ၣ်လီၤမးက့ၤတကၢတကၢတကၢနၤ ပှၤ အိၣ်ဒီးကလံကသးပ့ၤနီၣ်ဒီး တၢ်ယိၤဒုးနကွၢ်ဃီဖီလီၤ သးပှၢ်သံနအိၣ်လၢနီၢ်နအိၣ်တမုာ်ဘၣ်မ့ၢ်ဧါ နဒွးသးဘၣ်လံဧါ ကွၢ်တၢ်ဖုသးပှၢ်ဖုပဲာ်တဂၤန့ၣ် တၢ်တဲဝဲဒၣ် ပှၤတကဲလီၤ မီၤခိၣ်မီၤနၢ်မးတကဲလီၤ ဂဲၤထၢၣ်ဒုးတကဲလၢၤဘၣ် နတၢ်ယိၤကွၢ်လီၤ မီၤခိၣ်မီၤနၢ်န့ၢ်အီၤလံ ဘၣ်ဒီးပှၤဝဲဒၣ်တယံာ်ဘၣ်ဒုးကသံလီၤသၢ နတမၤဃုာ်ဘၣ်လံ လီၤဘဲထီၣ်စ့ၢ်ထီၣ်ယံၤနၤ ပှၤလဲၤစံၣ်ဒီးဖဲတၢ်ကတီၢ်ထံးန့ၣ် အိၣ်ဒီးဖဲပှၤဆီကပိာ်ဖဲန့ၣ်တဖျၢၣ်ယံၤနၤ ပှၤလဲၤစံၣ်န့ၣ် ဝါလီၤဖီဝါဆီန့ၣ် ကီကီကီ ပှၤပှၤဆီကိာ်ဘိသူလံ နပှၤကစၢ်အိၣ်လၢဟံၣ်ပူၤဒုးကွၢ်လီၤနာ်က့သ့ၣ်ဒုး လဲၤမၤဘိးဘူၣ်လိာ်နၤဝဲန့ၣ် ပှၤတၢ်ဖီတလဲၤအီၣ်ဝဲပှၤဆီန့ၣ် အီၣ်တအီၣ် အီၣ်တအီၣ် အီၣ်တအီၣ်နၤ ဖုသးပှၢ်န့ၣ်ဒုးမၤကဒီးကလဲၣ်နၤ မ့ၢ်မၤလၢကစၢ်ဂ့ၢ် မၤလၢကစၢ်ဘါခါဒုးဘၣ်ဒီးသးမၤတပ့ၢ်ဘၣ်နၤ သးဘၣ်ဒိဘၣ်ထံးဘၣ်ဒိပၠးလၢအဒွဲယဲဒုး ပှၤမၤတပ့ၢ်ဘၣ်နၤ ကဘၣ်မၤဒၣ်ဂုၤဃာ်ကျၢၤဃာ်ဃၢၤတဘိဘိဒီး ဘၣ်မနုၤသးမံၤဟူသၣ်ဖျါနၤ ပှၤဒူဖိတဝီဖိသ့ၣ်မတၤဒီးအိၣ်လၢယံၤအိၣ်လၢဘူး ယူးယီၣ်ပာ်ကဲယၤ ပာ်ဒိၣ်ပာ်ထီယၤ ယမံၤတဖျၢၣ်ဒုးဘၣ်ဒီး ယကဟဲကွံာ်တ့ၢ်ဖဲဒုးတသ့ဘၣ်နၤ ဖုသးပှၢ်န့ၣ်ဘုးလီၤတၢ်လၢအထၢၣ်ပူၤန့ၣ် ဘုးထီၣ်တၢ်တမံၤနၤ ဘုးထီၣ်တၢ်တမံၤန့ၣ်နၤ ပှၤဝဲရိးတၢ်အူတၢ်ပီလံနၤ ကွၢ်ဖဲတၢ်ကိးတၢ်ဃၢၤန့ၣ် ကွၢ်ဖျါလၢဝဲဒၣ်ဖုအဲၣ်ထံန့ၣ် ကွၢ်တၢ်ဖဲန့ၣ် ကျ့ကျးကျးတဘိတယုၢ်နၤ ဖုလံၤ ဖုလံၤ ဝါဃီၤယုၢ် ဟဲလၢထံ ဟဲလၢထံတဝဲ ပှၤဖုန့ၣ် ဖုလံၤအီၤခဲန့ၣ်အီၤဒ်န့ၣ် ပှၤ ဖုအဲၣ်ထံန့ၣ်မၤဘၣ် လဲၤဘိဘိဘိ ဟဲလၢဖုလံၤ ဖုမၤတပဲဒိၣ်ဒိၣ်ဘၣ် ပှၤ ဖုအဲၣ်ထံန့ၣ်လဲၤကံၣ်ညါတူတူ ဟီလီၤဖုဖုဖု ပှၤလိၣ်ဖးနၤယၤယၤ ကးက့ၣ်ကးကိၢ်တဂ့ၤတၢ်တၢ်ဖုလံၤ အံၤဟံးန့ၢ်အ့ကွဲးတဘ့ၣ် ပှၤ အဝဲဟ့ၣ်လီၤဖုအဲၣ်ထံနၤ ဖုအဲၣ်ထံကွၢ်ဒီးကွၢ်လ့ အဝဲဒၣ်ပ့ၤက့ဖဲန့ၣ်ဒုးက့ၤနၤ ကဘၣ်ဖဲန့ၣ်တပျၢ်ညါယဲနၤ အအံၤလဲၣ်လ့တီးဝဲန့ၣ် ဘၣ်ဆၣ်ဖဲန့ၣ် အဝဲဒၣ်အိၣ်ညါ ပကတဲမးအ့ကွဲးလ့ အဝဲဒၣ်တၢ်ကံးညာ်တက့ၢ်န့ၣ် အိၣ်မးညီဂီၤကၠီလၢ ဘၣ်ဆၣ်သနာ်က့န့ၣ် အကိာ်ပူၤန့ၣ် အိၣ်လီၤဝဲဆးလၢအ့ကွဲး အိၣ်လီၤပလူဖးဒိၣ်တဖဲန့ၣ်ဒုး အိၣ်လီၤနီၣ်တီၢ်ဖးဒိၣ်ဖဲန့ၣ်တဘိအံၤနၤ ပလူအဂီၤန့ၣ်နၤ ဒ်ပလူစီၤပၤတၢ်ဝံတၢ်နါခိၣ်ကတၢၢ် ကစီၤပၤယဲန့ၣ်သၢ ဒီးဖု ဒီးနဟ့ၣ်ယၤမၤဘၣ်ဝဲလဲၣ်နၤ ကဲဖုလံၤဧၢ တမံၤတမံၤဂ့ၤန့ၣ် နလ့န့ၣ်တဂၤဒုးအီၣ်ဝဲဆီကလၢာ်လီၤ အီၣ်ဝဲဆီမ့ၢ်လၢာ်ဒုးခွါနၤဒုးကလူၤဖးထီနၤလီၤ တမံၤတမံၤန့ၣ် လၢတဝီခံလီၤလၢန့ၣ်တက့ၢ် နကွၢ်ကၠိပှၤကျီၢ်ကရၢဝဲန့ၣ်တဖျၢၣ်ထံဧါ ကျီၢ်ကရၢပနၢ်ကရၢန့ၣ် ထံမၢဖုဘၣ်လီၤတဝဲ တဘျီန့ၣ် လဲၤမ့ၢ်လူၤနၤန့ၣ် လဲၤစံၣ်ဖဲပှၤကျီၢ်ကရၢတဖျၢၣ်န့ၣ် လဲၤဒိးကအဲၣ်အီၤဖဲန့ၣ် အဝဲမ့ၢ်အိၣ်တုၤဖဲန့ၣ် ခးတံၢ်အခံဖဲန့ၣ် ကျးထီၣ်ဝဲဒၣ်လၢ တၢ်က့ဘ့ၣ်တၢ်တဲအီၤ အ့ကွဲးက့တက့ၢ်နၢ်ဟူဧါ ဒီးဖုမၤဘၣ်မၤဘူၣ်ဧါ မၤဘူၣ်ဘူၣ်ဒုးတဝဲဒၣ် တယၤတဘၣ်ဘၣ် ဖုလံၤတဝဲဒုး ပှၤဒူဖိတဝီဖိသးသမူခဲလၢာ်ဒုးအိၣ်လၢနစုပူၤလီၤ ပှၤမၤတဘၣ်နၤ တဘျီန့ၣ် တကၠိဖိန့ၣ် ဖုန့ၣ်တဲကတၢၢ်ဒီး ပှၤသးပ့ၤနီၣ်က့ၤသးဘၣ်ဒိဒိၣ်လၢနၤ ပှၤ တဘျီန့ၣ် ဖုအဲၣ်ထံန့ၣ်ဂဲၤထၢၣ်ရီၤနၤ ရီၤထၢၣ်ကွၢ်တၢ်ခိၣ်တၢ်ဃၢၤန့ၣ် နကွၢ်ကၠိဝဲသကိးခွါနၤ တၢ်သကိးခွါန့ၣ် ပှၤကၠိဖိဝဲသဲးဝဲဒၣ်ပှၤဆီတကရၢန့ၣ်လၢာ်ဒီး လၢာ်နၤ ပှၤမၤဒီးတၢ်န့ၣ် အီၣ်တၢ်န့ၣ်တဘျဲဒိၣ်ဒိၣ်ဒံးဘၣ်နၤ ဂဲၤထၢၣ်လီၤန့ၣ် ဃးအီၤလီၢ်ခံကွၢ်တၢ်လၢအသကိးအိၣ်န့ၣ်နီၤ ကွၢ်တၢ်ဖဲဖုအဲၣ်ထံအိၣ်န့ၣ် မဲာ်သၣ်အိၣ်မးဟ့ယိာ်လီၤန့ၣ် ပှၤန့ၣ်လံန့ၣ် လၢကဟဲလူၤတၢ်ဖုအဲၣ်ထံန့ၣ် ပှၤဖုအဲၣ်ထံန့ၣ် ခးချ့လၢပှၤလၢဘၣ်ဘၣ်န့ၣ် ကံလံ မၤခီၣ်ဖံးလၢၤဘၣ် တဘျီညါဒံး ကံဒီးကံ ကံဒီးကံ ကံဒီးကံနၤ တၢ်ဖုဆၢထၢၣ်ကွၢ်န့ၣ် တၢ်တဲဝဲဒၣ်ဆီကရၢနာ်က့သ့ၣ်ဒ် အိၣ်ကၠီကၠိအိၣ်လၢစံာ်ဖိညါယဲ တမ့ၢ်ဘူးယမ့ၢ်ဘူးတၢ်လူၤဟီၣ်ချၢအံၤလီၤ. ပှၤတၢ်တနံၤန့ၣ် လူၤဒီးလူၤ လူၤဒီးလူၤ လူၤလူၤနၤ ပှၤနဖုအထံးန့ၣ် ထိးဒီးအခိၣ်လိၤလိၤဖဲပှၤပနၢ်ကရၢန့ၣ် စံၣ်ဒီးစံၣ် စံၣ်ဒီးစံၣ် စံၣ်ဒီးစံၣ်နၤ တၢ်တဲဖဲန့ၣ် ဘၣ်ဃးလၢတၢ်ကိၢ်ခါဘျီခီၣ်န့ၣ် ပှၤတ့ဝဲဒၣ်ပနၢ်ကရၢကျီၢ်ကရၢသ့ၣ်တဖၣ်န့ၣ် တနီၤနီၤဒီး ပှၤတမၤခိၣ်ဒိးဝါသ့ၣ်အိၣ်ယလီၤဒံးဧါ, ပှၤမုာ်ဝဲဖးလဲၢ်ကံယန့ၣ်သ့ၣ်အိၣ်ကန့ၣ်လီၤ. ပှၤလဲၤကံ လဲၤကံ လဲၤကံနၤ ပှၤလဲၤကံဘိကတ့န့ၣ် လၢတၢ်ပျံၤတၢ်ဖုးပူၤန့ၣ် သ့ၣ်ညါဝဲဒၣ်လံန့ၣ် သးတကိးတၢ်ဒီးလူၤသးမ့ၢ်ချ့ဒီး အီၣ်သးသပှၢ်ကတၢၢ်နၤ. ဖုအထံးန့ၣ် ကံကံတုၤဝဲကျီၢ်ကရၢန့ၣ် အုၣ်ဒီးကြဲးဒီးချၢဒီး ဖးပျဲညီတခွဲးဒ်ညီဆွးနၤ. ဝးဆွးန့ၣ် တၢ်ကျီၢ်ဖဲန့ၣ် မံခံနီၤဖဲန့ၣ် ဒုဒု မံနီၤဖဲန့ၣ်ဒုနၤ, အိၣ်ညါပှၢ်ပှၤကျီၢ်ကရၢန့ၣ် ဘၣ်ဝဲတၢ်ဖးအါညါအိၣ်ဒံဆံဘျဲၣ်ဘျဲၣ်ညါက့နၤ. ကျီၢ်ကရၢဖဲန့ၣ် ဖးဒိၣ်ဖဲန့ၣ်တကရၢန့ၣ် ပှၤကံလီၤဖဲပနၢ်ကျါကျီၢ်ကျါန့ၣ် ကံဒီးကံ ကံဒီးကံနၤ ပှၤတကၠိဖိန့ၣ် တကိးန့ၣ် ဟဲကံတုၤနၤ ညီတဖိထီၣ်ဖဲန့ၣ် ကြီတီ န့ၣ် သီၣ်မၤကြီတီဖဲန့ၣ် ပှၤပနၢ်သ့ၣ်နီၢ်နီၢ်သးယလီၤ ပနၢ်သ့ၣ်ကျီၢ်သ့ၣ်နီၢ်သးဒ်ကၠီၣ်ထံမၤသးဒုဒုနၤ. ပှၤမ့ၢ်ဖုအထံးန့ၣ် ကံကံကတုၤလၢဝၣ်ဘးခီဖဲန့ၣ် လၢညိထီၣ်န့ၣ်နၤ အဝဲကျးဝဲဒၣ်အ့ကွဲးတကွဲးန့ၣ်နီၤ, ကျးတ့အီၤဖဲဝဲဒၣ် ပနၢ်ကရၢတီၤလိၤန့ၣ်နီၤ ပၢ်နၤ ညိတခွဲးပီတုၤနၤနၤ. လၢတုၤန့ၣ် အတကိးန့ၣ် ပှၤဟဲကံမၤတူ တူတူလၢကညိတခွဲးထီၣ်အတီၤတခါန့ၣ် တကၠိဖိဒံးအတၢ်ဖျးအီၤတမံၤနၤ. သီလီၤဖဲန့ၣ် ကြီတီန့ၣ် ဖျးလီၤခံန့ၣ် ဖီ ပသူလီၤလံနၤ ပှၤဒ်သိးတလီၤဖျးတၢ်ထူတံၢ်ယီၢ်တံၢ်တၢ်ဖးဒိၣ်ယၤတကလုာ်ယဲနၤဧၢ. ဝဲဖုအထံးန့ၣ် ကွၢ်လီၤလီၢ်ခံဒ်ကၠီၣ်ထံမၤသးယဲနၤ အ့ၣ်ဒီးသးတကိးခွါန့ၣ် ဂုၤလီၢ်ခံဖျိးက့ၤလီၢ်ခံဘၣ်မနုၤလဲၣ်. ဝဲနၤမ့မ့ၢ်လၢအသကိးခွါန့ၣ်နၤ ဖျိးလီၢ်ခံဝံၤန့ၣ် တၢ်တဲဝဲဒၣ်လဲၤဘၣ်ဒိဘၣ်တဲာ်ဒီးဖဲကျီၢ်ပနၢ်ဖဲနၤ ပှၤကျီၢ်ပနၢ်နီၢ်ဒီးသးန့ၣ် တၢ်ကျီၢ်ပနၢ်သ့ၣ်လၢတၢ်ပျံၤတၢ်ဖုးပူၤန့ၣ် ထူတံၢ်ယီၢ်တံၢ်လီၤနၤ ယီၢ်တံၢ်ထူတံၢ်ဖဲန့ၣ်နၤ. ဝဲတၢ်ယီၢ်ဖဲန့ၣ် ဘၣ်ဒိဘၣ်ထံးန့ၣ် ဘ့ၣ်လ့ၤကုလ့ၤနၤ သကိးခွါန့ၣ် အပှံၢ်ထီၣ်တၢ်တၢ်န့ၣ် တၢ်တဲဝဲဒၣ် လၢပှံၢ်ထီၣ်တၢ်သပှၢ်ကတၢၢ်န့ၣ်နၤ အဝဲကဖီခွီဝဲဒၣ်ပနၢ်သ့ၣ်ကမၤသံပနၢ်သ့ၣ် တယါထီၣ်ကံန့ၣ် မနုၤဒုတခါလဲၣ် သ့ၣ်ညါဘၣ် တၢ်ထုးတ့ၢ်ယဲကံ တၢ်ဘီကၢ်ညါကံညါသီၣ်ညါကျီ တၢ်တအဲၣ်ဒိးလၢမၤကျီၢ်မၤပနၢ်လၢၤဘၣ်ဒီးတၢ်န့ၣ် ဝဲကပူၤသ့ၣ်ညါ သီၣ်လီၤကလၢာ်လၢတဝီပူၤန့ၣ် ဝဲ တကၠီပှၢ်န့ၣ် ဂဲၤထၢၣ်ဒီးဖဲန့ၣ် ကပံကပၢ်န့ၣ်နၤ ကျီၢ်သကရၢတၢ်န့ၣ် မ့ၢ်ညိန့ၣ်ညိပာ်လၢၤဘၣ် လၢကညိန့ၣ် လီၤဃာ်ဒီးတၢ်ထုးတံၢ်အီၤတၢ်တီန့ၣ် က့ၤဖျိးဒီးဖဲလီၢ်ခံန့ၣ် အဘၣ်ဝံၤနၤ လၢပူၤန့ၣ် ကျီၢ်ပနၢ်သ့ၣ်တဖၣ်န့ၣ် ယီၤတယီၤ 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 ယီၤယီၤယီၤတပျၢ်ဝဲဒၣ်မဲာ်တဲာ်ခီတဲာ်သုးလီၤပှီၤယုၢ် တကၠိဖိဒီးဝဲ တနီၢ်သးအိၣ်မးဂၢၢ်တ့ၢ်လီၤနၤ. ပှၤအိၣ်ဂၢၢ်တ့ၢ်လီၤန့ၣ် ပှၤဖုအထံးန့ၣ် ကွၢ်လီၤတၢ်လီၢ်ခံန့ၣ် ကလံၤကျါ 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 မ့ၢ်သးတကိးခွါအိၣ်ဘှံးလံဧါ မ့ၢ်သံလံဧါ ကွၢ်တၢ်တကသူတကသါလၢၤဘၣ်နၤနၤ. ပှၤတဘျီန့ၣ် ဝဲဟဲကံၣ်လံ ဟဲကံၣ်လီၤအုၣ်ဒီးက့ၤကြဲးက့ၤန့ၣ် ကွၢ်နၤ လဲၤကံၣ်လဲၤကံၣ်တုၤဝဲသကိးခီၣ်ထံးလီၤဒီး နီၢ်ကံၣ်က့ၤကျီၢ်ပနၢ်ဖဲန့ၣ် တၢ်ဖျိးတၢ်ချၢတကုာ်နၤ. ကွၢ်လီၤဝဲသကိးတဂၤန့ၣ် နၤလိၤဒုးသွံၣ်လီၤပှီၤယုၢ်ဒဲးတဲာ်လၢပှ့ၤဝဲကပြုၢ်ပာ်နၤဖဲန့ၣ် ကိးခွါ ခွါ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  ဂဲၤထၢၣ် ဂဲၤထၢၣ် ဂဲၤထၢၣ်ခွါဧၢနၤ. ဘၣ်မနုၤသကိးခွါတၢ်အဲၣ်ဝဲဒိၣ်ကတၢၢ်ဒီး လၢနီၢ်ဆံးခါလံၤလံၤဒီး ဂဲၤလိာ်ကွဲသကိးဃုာ် အဲၣ်လိာ်သးဂ့ၤမး တၢ်ကဲထီၣ်သးတကိးကဲနာ်က့သ့ၣ်ဂၤဒ်န့ၣ်နၤ အီၤဒုးအသးတမုာ်ယံၤဘၣ်နီၤ ကိးတကိးန့ၣ် ခွါဧၢ ခွါဧၢ ဂဲၤထၢၣ် ဂဲၤထၢၣ် ဂဲၤထၢၣ်နၤ. တရူးဝဲဖဲန့ၣ် ခံထံၣ်သၢထံၣ်န့ၣ် အသကိး အသကိးမ့ၢ်ကၠီၣ်ထီၣ်မဲာ်ဖဲန့ၣ် ဖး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 ကွၢ်ထီၣ်ဝဲဒၣ်ဖုအဲၣ်ထံမဲာ်သၣ်နီၤ. တဘျီညါဖုအဲၣ်ထံန့ၣ် ကွၢ်လီၤဝဲသကိးမဲာ်သၣ်ချံလၢတၢ်ကွၢ်န့ၣ်နၤ တမ့ၢ်ဒ်သိးလၢတၢ်ဒူတၢ်ကိၢ်မဲာ်သၣ်ချံလၢၤဘၣ်နၤ ကဲဒုးဝဲသကိးမဲာ်သၣ်ချံတံၢ်တံၢ်နီၢ်နီၢ်လီၤနၤ. အတၢ်မဲာ်ထံလီၤပျၢ်မးတဘိ တဘိဘိ တၢ်တဲအီၤခွါဧၢ ဘၣ်ဒိဖးနးညါက့ဧါနၤနီၤ. တၢ်တဲအီၤကိးခွါဧၢ လိၣ်တဲလၢၤဘၣ် အံၤဒ်ဘၣ်ဒိညါမးတသ့မးတဘၣ်လၢၤဘၣ်. ပှၢ်နၤတဘျီန့ၣ် ဖုအဲၣ်ထံန့ၣ် နတၢ်တဲအီၤခွါဧၢ တမံၤတမံၤနၤမ့ၢ်မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးနၤက့လဲၣ် နကဲတဲပျးသးတထံၣ်မး သးတနၢ်ပၢၢ်ခဲလၢာ်ခဲဆ့ယဲဘၣ်. တဘျီန့ၣ်တဲပျးဖုအဲၣ်ထံန့ၣ် နတၢ်တဲခွါဧၢ လၢညါခီၣ်ထံးခီၣ်ဘိခါန့ၣ် နသးလဲၤမၤတၢ်န့ၣ် တဲဝဲဒၣ်သးဆိကမိၣ်သးသးလဲၤမၤတၢ်လၢတဝီတဖျၢၣ်န့ၣ် ဘၣ်ဆၣ်သးလဲၤမၤလိကဒီးလၢတၢ်အူတၢ်ပီလၢအသူတကလုာ်ဝဲန့ၣ် သးဒွးလၢသးမ့ၢ်န့ၢ်ကျိၣ်န့ၢ်စ့ဒီး သးန့ၢ်စ့ကအါဝဲစ့တၢ်မၤကဘီ ဘၣ်ဆၣ်သနာ်က့ နဟ့ၣ်ပလီၢ်သးလံ နဟ့ၣ်ပလီၢ်သးနီၢ်က့သးတကနၣ်တၢ်ဘၣ် နဝံသးစူၤလီၤ. အဃိန့ၣ်ဒီး မ့ၢ်လၢအဂၤဒီးသးတနီၣ်အါအါလၢၤဘၣ် သကိးခွါဧၢ နသးနီၣ်ဝဲဒၣ်ထဲတမံၤဖုကုန့ၣ် ဒီးသးကညိခါကပာ်ဝဲဒၣ်ကျီၢ်ကရၢန့ၣ် ထံၣ်ဝဲဒၣ်ပလူဖးဒိၣ်တဒုန့ၣ် နအတၢ်တီၣ်ဖျိးသးန့ၣ် ပှၢ်နၤ ဟဲက့ၤလီၤဖဲဒီးကျီၢ်ပနၢ်သ့ၣ်ယီၢ်ဒီး ယီၢ်ဒီးကမၤကျီၢ်ပနၢ်ယဲဒီး ဘၣ်ဆၣ်န့ၣ် အဝဲဘီကၢ်သးစုန့ၣ် သးမၤတသ့တဘၣ်လၢၤဘၣ်. အဃိန့ၣ်ဒီးဝံသးစူၤလီၤ သကိးခွါဧၢ နသးအိၣ်လီၤနၤဒ်တသ့လၢၤဘၣ် နပခံဂၤဒီး ပဒီးတၢ်လဲၤကျဲဒ်ကတၢၢ်ဝဲဒၣ်ဖဲအံၤလီၤ နခီၣ်ထံးခီၣ်ဘိန့ၣ် ခီဖျိယတကနၣ်နကလုၢ်ဘၣ်. တၢ်အၢတၢ်သီတၢ်သံတၢ်ပှၢ်ဒီးကဲထီၣ်သးသးယဲလီၤ သကိးခွါဝံသးစူၤ နပျၢ်န့ၢ်တၢ်ကမၣ် ပျၢ်န့ၢ်တၢ်ကမၣ်ဧၢ ဘျီအတၢ်သံ နသံန့ၣ် နဖုန့ၣ်ဟီၣ်လံ ဟီၣ်လံ နပှၤ အသကိးန့ၣ်သံနီၤ မၤတဘၣ်လၢၤဘၣ်နီၤ. ပှၤပမ့ၢ်တဲလၢဖုန့ၣ် မုၢ်ဝါထီၣ်လံနီၤ မုၢ်ဝါထီၣ်န့ၣ် ပှၤဒူဖိတဝီဖိသ့ၣ်ညါလၢပှၤတဂၤန့ၣ်သံလံန့ၣ်နီၤ သူၣ်ခုသးခုလံန့ၣ် ဒီးတၢ်ယိၤတၢ်ပျဲၤသံလံဒီး သူၣ်ခုသးခုဝဲသ့ၣ် ပှၤဂုၤပှၤဂၤဒီးသူၣ်ခုသးခုနီၤ. မ့မ့ၢ်လၢဖုအဝဲဒၣ်ဖုအဲၣ်ထံန့ၣ်နီၤ သူၣ်တခုသးတခုဘၣ် တၢ်သကိးသံဒီတဂၤညါသးအုးဝဲက့လီၤနီၤ တမ့ၢ်မၤသ့မၤတဘၣ်လၢၤဘၣ်. အဃိန့ၣ် ပှၤဒူဖိတဝီဖိဒီးတဝီသးပှၢ်နာ်က့သ့ၣ်ဒ်မၤဂ့ၤမၤဝါက့ၤဝဲအီၤန့ၣ်နီၤ မ့မ့ၢ်သရၣ်န့ၣ် ပှၤဘၣ်ကူစါယါဘျါသးဖဲ တဝီတဖျၢၣ်ဝံၤန့ၣ် ဖးယံာ်ညါက့နၤနီၤ. အဃိန့ၣ် တၢ်ဂ့ၢ်တၢ်ကျိၤတခါန့ၣ်နီၤ အဝဲဒၣ်ပကတဲမး ပှၤလၢတဲပဒီပုၢ်ဝဲၢ်ခွါလၢတဲပၠးဝဲတဂၤဒီးန့ၣ်နီၤ ကစၢ်တဲဝဲဒၣ် ဘၣ်ဃးဖုတဂၤ သးဖုန့ၣ်တဲလီၤပၠးဝဲဒၣ်အဂ့ၢ်အကျိၤန့ၣ်နီၤ အနီၢ်ကီၢ်ထဲလဲၣ်တနီၢ်ကီၢ်ထဲလဲၣ်ဒီး သးတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် သးကွၢ်လၢသးဖုမဲာ်သၣ် အတၢ်တဲပၠးသးအသိးန့ၣ် တၢ်တဲဒၣ်သညူးသပှၢ်လီၤနီၤနီၤ. တဲအသညူးသပှၢ်တကးဝဲန့ၣ် ဘၣ်ပဲာ်ပဲာ်န့ၣ် အကလုၢ်န့ၣ်တနီၤတကၠၢၢ်နီၤ အဲၣ်ဒိးဟီၣ်က့ၤနီၤ. အဃိန့ၣ် တၢ်ဂ့ၢ်တၢ်ကျိၤခါန့ၣ် မ့ၢ်နီၣ်ဘၣ်ဘျီန့ၣ် တၢ်ဘၣ်ဒိဘၣ်ထံးအသူၣ်အသးက့လီၤ. အဃိန့ၣ် ပှၤကညီလၢကနၣ်တၢ်ဖိသ့ၣ်တဖၣ်ဒီး ကနၣ်ဘၣ်လၢတၢ်နၢ်ပၢၢ်နီၤ တမ့ၢ်ပနၢပမၢန့ၢ်ဆူၣ်လၢ အဝဲဒၣ်နနာ်အီၤတမ့ၢ်ဘၣ်. တနီၤနီၤတဲအီၤမ့ၢ်နၤတဲကြီတၢ်ဟါ တၢ်ဝဲပတသ့ၣ်ညါယံၤဘၣ်နီၤ တၢ်တဲဒီးပှၤတဲယဲဒီး အိၣ်ဒီးအနီၢ်ကီၢ်တနီၤတနီၢ်ကီၢ်တနီၤနီၤနီၤ. အဃိန့ၣ် တၢ်တဲဒၣ်ဖဲ အဝဲဒၣ်ပဒီပုၢ်ဝဲၢ်ခွါလၢတဲပၠးဝဲတဂၤနီၤဒ်န့ၣ် ခါခါဘၣ်ဃးလၢအ့ကွဲးတက့ၢ်န့ၣ် ခါခါတၢ်အိၣ်ဒံး အဝဲက့ၤပာ်တၢ်လၢဟံၣ်ပူၤန့ၣ် မုၢ်မုၢ်နီၢ်နီၢ်လီၤ. ဘၣ်ဆၣ်သနာ်က့န့ၣ် လီၢ်လံၤထီၣ်ဖးဒိၣ်လံ ကွၢ်ဒီးပူၤကွံာ်အနံၣ်အဆံလံဘၣ်ဆံ ဆံဘၣ်ဆံလံနီၤ တၢ်လၢအဖုဖိသၣ်ခွါခါလံၤလံၤဒ် ကဘျီလံၤဖီဃးထီၣ်က့နၤ. ဘၣ်ဆၣ်သနာ်က့န့ၣ် အမ့ၢ်ကွၢ်ထံဝဲပလူတဒုန့ၣ်အဂီၤန့ၣ် ပှၤကိာ်ဘိန့ၣ်ထိၣ်ကံၢ်ထီၣ်လီၤ တၢ်တဲဝဲနီၤ. အဃိန့ၣ် မ့ၢ်ဘၣ်ဃးလၢတၢ်တဟါညါအံၤဒ်နီၤ ဘၣ်ဃးလၢဖုသးပှၢ်တဂၤအဂ့ၢ် ဒီးအသကိးဝံနၤနီၤ. အဃိန့ၣ် တၢ်တဲပျိဒီးကတၢၢ်ဝဲဒၣ်ဖဲလီၤနီၤနီၤ. အဃိန့ၣ် မ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်ဒီးဝံသးစူၤ ပာ်ဒ့ၣ်ပာ်ကမၣ်လီၤပသးတဂ့ၤနီၤ. မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတၢ်က့ၤနီၤ ကနၣ်မ့ၢ်တမုာ်ဒီးမၤတဘၣ်ဘၣ် လၢကနၣ်မုာ်သ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်ဒီးတၢ်ဘျုးနီၤ. အဃိန့ၣ်ဒီး ပှၤအိၣ်လၢအယံၤ ပှၤအိၣ်လၢအဘူးနီၤ ဘၣ်ဃးလၢဖိဒိၣ်ကၢ်လံၤသ့ၣ်မ့ၢ်ဂ့ၤ ပုၢ်ဝဲၢ်နီၢ်ကၠီ သူၣ်က့သးပှၢ်သရၣ်သမါသ့ၣ်တဖၣ်နီၤ လၢပှၤဟဲကနၣ်တၢ်ဖိကိးဂၤဒဲးနီၤ စံးဘျုးစံးဖှိၣ်န့ၣ်သုဒိၣ်မးနၤနီၤ. အဃိဒီးသုဒီးသုဟ့ၣ်ဂံၢ်ဟ့ၣ်ဘါယၤက့ၤ ယၤဒီးသုမ့ၢ်ဟ့ၣ်ဂံၢ်ဟ့ၣ်ဘါယၤဒီး ယတဲတၢ်မတၤဒီး သူၣ်ဖှံသးဖှံဝဲတစဲးဖိနၤနီၤ. အဃိတမံၤတမံၤ ပအိၣ်လၢယံၤ ပအိၣ်လၢဘူးနီၤဒီး ပမ့ၢ်ဒၣ်တၢ်တမံၤဃီလီၤ. အဃိန့ၣ် တဲမ့ၢ်ကမူၤကမၣ်မ့ၢ်လီၤတိၢ်လီၤတဲာ်လၢသရၣ်သမါဖီခိၣ်ဒီးဝံသးစူၤနီၤနီၤ တမ့ၢ်လၢပတဲလၢပကွၢ်တလီၤဒီး ပသူၣ်ဒိၣ်သးဖျိးညါဒ်တမ့ၢ်ဘၣ်. တၢ်ဂ့ၢ်ဘၣ်တဂ့ၤဂ့ၤနီၤ တၢ်မံၤတၢ်သၣ်ဘၣ်တမံၤမံၤ ခီဖျိလၢပတလဲၤခီဖျိဘၣ်ဘၣ် ခီဖျိလၢပတတဲညီနုၢ်ဘၣ်ဒီးဘၣ်သ့ၣ်သ့ၣ်ဒီး အကကဲဘၣ်တလၢကၠီၤကွၢ်နီၤနီၤ မ့ၢ်ကမၣ်ဒီးတဲနၢ်ပၢၢ်လိာ်သးသ့လီၤ ကမၣ်ဒ်အံၤဒ်နုၤနီၤနီၤ. အဃိမံၤမ့ၢ်အိၣ်ဒ်တၢ်တဟါညါဒ်ပတၢ်ဆၢကတီၢ်ဒ်လၢာ်လံနီၤနီၤ ပကမၤပတုာ်ဆိဘၣ်ကဲပှဲၤပှဲၤအံၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.